ကဲ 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 ဟါလၢအဂ့ၤကိးဂၤဒဲး, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤနီၤ, တနံၤညါအံၤတဟါညါဒီး ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးအံၤ ဒီးပကဟဲတဲပျးကွံာ်ဒီး တမူတကိးမုၢ်ဂၤဖးတံၢ် ဖံဖံဖုဖုကိးဒံနီၢ်ဂၤဒဲးနၤနီၤ, ဒီးလၢနတဲတၢ်တဲဖိလၢအသီတဖျၢၣ်, ဒီးတၢ်တဲဖိတဖျၢၣ်အံၤဒုးမ့ၢ်အမုာ်အတမုာ်အီၤဒုးနီၤ ပတသ့ၣ်ညါဘၣ်, ဒီးတၢ်လၢနတဲတၢ်တဲတဖျၢၣ်ဒုးနီၤ, ယယုၢ်နဒါမံၤလၢ နတဲကၠီၤကၢၣ်ဒိၣ်, ကၠီၤကၢၣ်ဒိၣ်ဒီးနတဲလၢသထ့ဖုပှၢ်ဖးပံဒံ, ကၠီၤကၢၣ်ဒိၣ်ဒီးသထ့ဖုပှၢ်ဖးပံဒံ, ဒီးမ့ၢ်တၢ်ပိာ်တၢ်တဲတဖျၢၣ်ဒုးဒီး အဂ့ၢ်အကျိၤန့ၣ်ဒုး ကမၤသးကလဲၣ်ကလဲၣ်န့ၣ်ဒုးနီၤ ပတသ့ၣ်ညါဘၣ်, ဒီးတမံၤဂ့ၤတမံၤဂ့ၤနီၤ, ပဆိကမိၣ်ဒုး ပတမၤယံာ်ယံာ် ဒီးပတမၤထီထီလၢၤဘၣ်နီၤ, ပကလဲၤညီလၢဘၣ်ဃးလၢတဲကၠီၤကၢၣ်ဒိၣ်ဒီး သထ့ဖုပှၢ်ဖးပံဒံဒုးနီၤ အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢညါန့ၣ်တဘျီနီၤ, သဝီဒုးအိၣ်ဝဲဒၣ်တဖျၢၣ်, လၢသဝီတဖျၢၣ်န့ၣ်အပူၤဒုးနီၤ, ပှၤဟံၣ်ခိၣ်ပှၤဃီခိၣ်ဒုးအိၣ်ဒီဒူၣ်အိၣ်ဒီထၢညါ, ဒ်သိးသဝီတဖျၢၣ်န့ၣ်အပူၤဟီဒုး အိၣ်ထဲလၢနတဲပှၤတၢ်အိၣ်ပှၤတၢ်ယၢၤနီၤ, ပှၤမၤသ့ပှၤအီၣ်သ့လဲၤလဲၤလီၤနီၤ, ဖဲသဝီတဖျၢၣ်န့ၣ်အပူၤဟီဒုး အိၣ်ဒီးဝဲဒၣ်ဒီးပှၤဒီဖံလံၤခံဂၤယဲနီၤ, မ့မ့ၢ်လၢအဖံတဂၤန့ၣ်ဟီဒုး အသးနံၣ်န့ၣ်ဒုးကအိၣ်ညီလၢနတဲ 60 ဘျဲၣ်ဘျဲၣ် ကထီၣ်ညီလၢနတဲ 70 လံယဲနီၤ, မ့မ့ၢ်လၢအလံၤတဂၤန့ၣ်ဟီဒုး သးနံၣ်ကအိၣ်ဒၣ်ဖဲ 14 ဧါ 15 ဖဲန့ၣ်, ဒီးဖံးတၢ်မၤတၢ်ဒုးသ့ထီၣ်ကယီကယီဖိလံနီၤ, မ့ၢ်ဘၣ်ဃးလၢနတဲအလံၤတဂၤန့ၣ်နီၤ ပှၤဝဲန့ၣ်ဒုးတဘၣ်လိၣ်တဲလၢၤဘၣ်နီၤ, ကၢၣ်တပှၢ်တၢၢ်န့ၣ် ဒီးကၢၣ်နအုၣ်နီၤဝဲန့ၣ်ဒုး ဖံးတမုာ်ဘၣ် ဒီးမၤတမုာ်ဘၣ် အိၣ်ဝဲဒၣ်လၢနတဲလၢအလီၢ်မံန့ၣ်ဒုး တဟိးထီၣ်ဘၣ် ဒီးတဝးထီၣ်ဘၣ်ဒီး မ့ၢ်သးအ့ဒီးအ့ဖဲန့ၣ် ဒီးမ့ၢ်သးဆံၣ်ဒီးဆံၣ်ဖဲန့ၣ်, ပှၤနီၤ မ့မ့ၢ်လၢအဖံကွၢ်ဃီၤဒုးနီၤ တဘၣ်ဘၣ်လၢနတဲအဖံမဲာ်ဖံနါလၢၤဘၣ်, ဒီးဖံတဲအီၤ ဒီးတၢ်လံၤဧၢ, ဒီးနကမၤနကအီၣ်ကလဲၣ် နဖံတဲတဲဝဲ, နၤတၢ်ဒီးနလိၣ်ဘီဘိထီၣ်ကယီကယီဖိလံ, ဒီးနဖံးတၢ်နမၤတၢ်ဒီးသ့လံ, နဟးမၤတၢ်လၢတမူကျါလၢ တကိးကျါနီၤသ့လံ, ဒီးဘၣ်မနုၤလဲၣ် ဒီးနမၤတမုာ်ဘၣ်, နအိၣ်ညီလၢလီၢ်မံခိၣ်ဒီးတဲဝဲ နမ့ၢ်သးအီၣ်ဒီးနအီၣ်ဖဲန့ၣ် နမ့ၢ်သးအ့ဒီးနအ့ဖဲန့ၣ် ပှၤတဲဝဲ, နၤတၢ်ဒုးနီၤ တဘၣ်လီၢ်တဘၣ်ကျဲလၢၤဘၣ်နီၤ ဖံတဲ, ပှၤတထံၣ်ညါန့ၣ်ဒီး ကၠီၤကၢၣ်ဒိၣ်န့ၣ်ဒုး အဖံတဲဖဲလဲၣ်တဲသ့နီၤ, တၢ်တဆါဘၣ်အီၤဘၣ်, ဒီးအဖံတဲအီၤဒီး နကွၢ်လိဝဲလၢနတမူတကိးလၢဒူပူၤတဝီပူၤသ့ၣ်တဖၣ်န့ၣ်မ့ၢ်တဲဝဲ, ဘၣ်ဖံးဘၣ်မၤန့ၣ်ဒီး သုသ့ၣ်န့ၣ်ဒုးဘၣ်ဖံးဘၣ်မၤတဲဝဲ, ပှၤသ့ၣ်တဖၣ်န့ၣ်ဒီး ပှၤခုပှၤစး ဒီးနဲဒၣ်ဒီး နကမၤနကအီၣ်ဒ်လဲၣ်, နဆိကမိၣ်လၢနဖံန့ၣ်ဒုးဒီး အညါကဘီၣ်လီၤဒုးတမ့ၢ်ဘၣ်နီၤ တၢ်လံၤဧၢ, နဖံန့ၣ်ဒုးအိၣ်တ့ၢ်က့ၤလၢအညါကပှၢ်တၢ်အီၤနီၤ, ပှၤကၠီၤကၢၣ်ဒိၣ်ဒုးတဲမုာ်တဲ, ဝဲတဲဆၢဒၣ်ဖံန့ၣ် ဖံဧၢ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, တုၤလၢအခ့အခါမ့ၢ်ဘၣ်အီၤန့ၣ် တဲဝဲနအီၣ်တလၢာ်ဘၣ် နအီၣ်တလၢာ်ဘၣ်, အဝဲဖံတဲအီၤသးကခိးကွၢ်တထံၣ်, တထံၣ်ညါန့ၣ်ဝဲန့ၣ် ဒီးအဖံန့ၣ်ဒုးနီၤ တတဲပိာ်တဲအီၤတၢ်နီတမံၤလၢၤဘၣ်, ဒီးအဖံန့ၣ်ဒုးဘၣ်မၤဒုးအီၣ်ဒ်န့ၣ်, ကိးမုၢ်နံၤနီၤ ကိးမုၢ်နံၤပှၤ, အဖံတဲဖဲလဲၣ်တဲနီၤ ပှၤကၠီၤကၢၣ်ဒိၣ်ဒုးတူၢ်ဆါကဲနီၤ, အဖံဘၣ်ကၠီၤဒုးအီၣ်လၢနတဲမ့ဖိထံဖိန့ၣ် ပှၤနီၤ, ဘၣ်တနံၤန့ၣ် ဒီးအဖံဒုးအီၤဒုးနီၤ ဘၣ်ဒီးဒုးကနၣ်ဝဲဒၣ်တကဲလၢၤ, ကနၣ်ဝဲဒၣ်တကဲလၢၤယံၤဘၣ်နီၤ, ပှၤတထံၣ်ညါန့ၣ်ဒုး ဒ်သိးလၢနတဲကၠီၤကၢၣ်ဒိၣ်န့ၣ်, အဝဲတဲထီၣ်ဝဲဒၣ်ဖံန့ၣ် ဖံဧၢ ပှၤ, နၤတၢ်ဒုးနအ့န့ၢ်ယၤဒီဒီနံၤဒီဒီနံၤ ကနၣ်ဘၣ်ကူဘၣ်ကဲလဲၣ်လဲၣ်နၤ တဲဝဲတၢ်မၤတခိၣ်ဒုး, စးထီၣ်ခဲမုၢ်ဆ့ၣ်န့ၣ် ဒီးတဲဝဲသးကလဲၤဟးဃုဘၣ်ဃးလၢတၢ်ဖံးတၢ်မၤလီၤ. ဖံတဲအီၤမၤဝဲကၢ်တထံၣ် တဲဝဲကၠီၤကၢၣ်ဒိၣ်, အဲၣ်ဒိးနၢ်ဟူတၢ်ကတိၤတဖျၢၣ်ဒုးဖးယံၤဖိလံ တဲဝဲ တနၢ်ဟူလၢနတဲအီၤနီတဘျီဒံးဘၣ်. ဒီးနီၤ ခဲမုၢ်ဆ့ၣ်ဒီးသးကဟးလီၤ တဲဝဲ, သးတအိၣ်ဘူးသးတအိၣ်တံၢ်ဒီးနၤလၢၤဘၣ်နီၤ. ဂ့ၤလံ တဲဝဲ, နမ့ၢ်တအိၣ်ဘူးနမ့ၢ်အိၣ်တံၢ်ဒီးယၤဘၣ်န့ၣ် ဒီးကိးညါထီၣ် တဲဝဲ, ပှၤတထံၣ်ညါဒုး နၢ်ဟူထီၣ်လၢနကလဲၤဖံးနကလဲၤမၤဒီး ဖံဒုးသးခုအိၣ်စၢၤနၤယဲၢ်. ဒီးဝဲတဲဒၣ်ဖံန့ၣ် ဖံဧၢ, မ့တမံၤမ့တမံၤဒီး ခဲမုၢ်ဆ့ၣ်န့ၣ် ဒီးဂဲၤဆၢထၢၣ်ဖီဘၣ်ဃးလၢမ့ဖိထံဖိန့ၣ်, ဂဲၤဆၢထၢၣ်ဖီမ့ၤဂီၤ တဲဝဲ. တလိၣ်ဘၣ်, မ့ၢ်ဘၣ်ဃးလၢမ့ဖိထံဖိသ့ၣ်တဖၣ်န့ၣ်ဒုး ဖံမၤန့ၢ်နၤဘၣ်လံ တဲဝဲ လံာ်ကၠီၤကၢၣ်ဒိၣ်ဧၢ. တဘျီညါန့ၣ် ဒီးဝဲတဲပာ်ဒၣ်လၢ နတဲအဖံဒုးကၢ်န့ၣ်ဒၣ်နီၤ, ဝဲတဲပာ်ဝဲဒၣ်အဖံကၢ်န့ၣ်န့ၣ်ဝံၤတဘျီညါန့ၣ်ဒုး လၢနတဲမုၢ်ဆ့ၣ်ထီၣ်ဒီးတဂီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် အဖံန့ၣ်ဒီးဟးထီၣ်ဝဲဒၣ်န့ၣ်, ဟးထီၣ်ဝဲဒၣ်န့ၣ်ဒီးဖီန့ၢ်ဝဲဒၣ်လၢ အလံာ်ကၠီၤကၢၣ်ဒိၣ်န့ၣ် မ့ၢ်ဖိထံဖိနီၤ ပှၤ တ့အီၣ်တ့အီဂုာ်ဝဲဒၣ်လၢ တၢ်အီၣ်တၢ်အီန့ၣ်ဒုးနတဲလၢမူးမူးနီၢ်နီၢ်ယ့ၣ်လီၤ. ဝဲဖီမ့ၤဖီထံတ့အီၣ်တ့အီဖဲန့ၣ်ဝံၤတဘျီညါန့ၣ်ဝဲန့ၣ်ဒီးမုၢ်ဝါနီၤ, မုၢ်ဝါလံဒီးနီၤ အလံာ်ကၠီၤကၢၣ်ဒိၣ်ဒီးဒုးတဟးထီၣ်ဒံးဘၣ်နီၤ အ့ဟ့ၣ် ပှၤတဂၤဒီးတဲဝဲဒၣ်ဒုးကလဲၤဖံးကလဲၤမၤကလဲၤဂီၤကက့ၤဂီၤဒီး တုၤခါန့ၣ်ဘၣ်ဒီးတဟးထီၣ်ဒံးဘၣ်ဒီး ပှၤတကျိးသံဘၣ် မၤလၢကၠီၤကၢၣ်ဒိၣ်ဒီးနီၤ, အဖံန့ၣ်ဒီးက့ၤဃီၤဝဲဒၣ်န့ၣ်, အဖံန့ၣ်က့ၤဃီၤဒၣ်န့ၣ် ဒီးက့ၤကိးဒၣ်န့ၣ် ဖဲလဲၣ်နၤလံ နတဲမ့ၢ်နကလဲၤဂီၤနကက့ၤဂီၤဒီးတုၤခါဒီးနတဟးထီၣ်ဒံး, ဒီးတဲဝဲဖံမုၢ်ဝါလံအတဲဝဲ, အဖံတဲအီၤန့ၣ် မ့ၢ်နကၠီၣ်မဲာ်ကၠီၣ်နါဘၣ်ဟီ, ပှၤ ကၠီၤကၢၣ်ဒိၣ်န့ၣ် ဝဲကၠီၣ်ထီၣ်မဲာ်န့ၢ်ဝဲလဲၣ် တၢ်မဲာ်ဘှံးတလိၣ်လိၣ်ဖးဒိၣ်နီၤ ပှၤတထံၣ်ညါန့ၣ် ဝဲဒ့ဒိလီၤဝဲမဲာ်, ဝဲဆွါလီၤဝဲဒၣ်မဲာ်ဘှံးန့ၣ် ဒီးဝဲကွၢ်တၢ်အ့ ဒီးဖံတဲဝဲမုၢ်ဝါလံမးနီၤ, တထံၣ်ညါန့ၣ် ဒီးဝဲဟးထီၣ်ဝဲဒၣ်န့ၣ်, အဝဲဟးထီၣ်ဝံၤတဘျီညါန့ၣ် ဒီးအဝဲပျၢ်မဲာ်ပျၢ်နါလၢမူးနီၢ်နီၢ်ယ့ၣ်လီၤ. ပျၢ်မဲာ်ပျၢ်နါဝံၤတဘျီညါန့ၣ် ဒီးကၠီၤကၢၣ်ဒိၣ်န့ၣ် အဝဲအီၣ်မ့ၤဝဲအီထံဝဲဒၣ်ဖဲန့ၣ် တုၤလၢအီၣ်မ့ၤအီထံဝံၤတဘျီညါန့ၣ်ဒီး ဝဲကတဲာ်ကတီၤထီၣ်ဝဲဒၣ်လၢအထၢၣ်ဖိမီၤဖိလံ. ဝဲကတဲာ်ကတီၤထီၣ်ဝဲဒၣ်အထၢၣ်ဖိမီၤဖိဝံၤတဘျီညါန့ၣ်ဒီး ဝဲတဲဒၣ်လၢအဖံန့ၣ်နီၤ, ဝဲတဲဒၣ်ဖံန့ၣ် ဖံဧၢ, တဲဝဲသးကဟးတၢ်တဘျီညါဒီး မ့ၢ်နစ့အိၣ်ဘၣ်တဘးဘၣ်ယၤတဲဝဲ, နစ့မ့ၢ်အိၣ်တဘးဘၣ်ဒီး တဲဝဲနဟ့ၣ်လီၤဆိဝဲလၢယၤတထံၣ်မးနီၤ. ဒီးတဲဝဲဒီး နထံၣ်လၢဖံန့ၣ် လဲၤကူၣ်စ့ဘျီဘျီ ယဖံဒီးအိၣ်မးလၢဒီးဖံမၤတကဲဒီး အိၣ်ဒၣ်လၢဖံဟးမၤလိဟးမၤလဲၤအီၣ်လၢဒူပူၤတဝီပူၤကအံၤလီၤဒီးနီၤ, ပှၤဟ့ၣ်အီၣ်ဖံလၢဘၣ်ဃးလၢဘုဘ့ၣ်လၢဘုသးလီၤဒီး တမ့ၢ်ဘၣ်ဖံ နတၢ်မ့ၢ်အိၣ်ဒီးနဟ့ၣ်ဆိယၤမး, ဒီးတုၤလၢခ့ခါမ့ၢ်ဘၣ်ဒီး ကဟးက့ၤဟ့ၣ်က့ၤနၤအါဒံးတဲဝဲ. တထံၣ်ညါန့ၣ်ဒီးနီၤ ကၠီၤကၢၣ်ဒိၣ်အဖံန့ၣ် ဒီးဝဲတယာ်ထံတၢ်ဖဲန့ၣ်ဒီးတဖျါဝဲယဲနီၤ, ဝဲတယာ်ထံတၢ်ဖဲန့ၣ်တဖျါဖိန့ၣ် ဒီးဝဲဆိကမိၣ်ထီၣ်ဝဲဒၣ် ဘၣ်ဃးလၢနီၤ ယလံာ်ကၠီၤကၢၣ်ဒိၣ်ဒီးဟီန့ၣ်ဒီး တထံၣ်လၢဝဲဃ့ကျိၣ်ဃ့စ့နီတဘျီယဲဘၣ်, ဒီးဃ့ဒၣ်တၢ်တဘျီညါန့ၣ်ဒ်သိးလၢ အဖံန့ၣ်ဒီးနီၤ အကျိၣ်အစ့လၢအအါဂီၢ်ဂီၢ်ဒီးတအိၣ်ဘၣ်, အကျိၣ်အစ့လၢအအါဂီၢ်ဂီၢ်တအိၣ်ဘၣ်န့ၣ် အဖံစ့န့ၣ်အိၣ်ဒၣ်ထဲနတဲတပၢၢ်ဖိလီၤနီၤ. အဖံစ့အိၣ်ဒၣ်တပၢၢ်န့ၣ် ဒီးအဖံက့ၤထုးအီၤန့ၣ် အအံၤ တဲဝဲလံာ်ကၠီၤကၢၣ်ဒိၣ်, ဖံစ့န့ၣ် ဒီးဘၣ်ဃးလၢတဘးဒီးတပှဲၤဘၣ်နၤတဲဝဲ, ဖံစ့န့ၣ်အိၣ်ဒၣ်ထဲနတဲတပၢၢ်လီၤ. ကဲလံတဲဝဲဖံတလိၣ်ဘၣ်. တထံၣ်ညါန့ၣ် အဖံဟ့ၣ်လီၤဝံၤတဘျီညါန့ၣ်ဒီး ဝဲစံးဘျုးစံးဖှိၣ်တၢ်လၢအဖံန့ၣ် ဖံဧၢ တဲဝဲ, မ့ၢ်သးကဟးဒၣ်ဒီးကတံာ်တာ်ပှဲၤနံၣ်အပှဲၤလါလဲၣ်နီၤ သးတသ့ၣ်ညါယဲဘၣ်. အဖံတဲကွၢ်လၢနကဟး တဘျီညါန့ၣ်ဒီး ကၠီၤကၢၣ်ဒိၣ်န့ၣ်ဒီး ပစံၣ်လီၤဝဲဒၣ်ဒီးပထွဲးလီၤနီၤ. အဝဲထွဲထွဲထွဲ ပှၤသ့ၣ်ညါဘၣ်နီၤ တတုၤလၢပှၤဒူပှၤတဝီဖဲန့ၣ်ထီၣ်ထီၣ်ဘးဒၣ်နီၤ. ကၠီၤကၢၣ်ဒိၣ်န့ၣ်နီၤ အဝဲစဲးလဲၤဝဲဒၣ်လီၤနီၤ. အဝဲလဲၤလဲၤလဲၤတၢ်န့ၣ်နီၤ အဝဲလဲၤတုၤဒၣ်လၢ ပှၤတဝီဖဲန့ၣ်တဖျၢၣ်ယဲ, တၢ်လၢပှၤတဝီဖဲန့ၣ်တဖျၢၣ်န့ၣ်ဒုးနီၤ တဝီဖးဒိၣ်တဝီဖးထီယဲနီၤ. တဝီတဖျၢၣ်န့ၣ်ဒုးတမ့ၢ်လၢ နတဲတဝီဆံးဆံးဖိယဲဘၣ် ဒီးပှၤဟံၣ်ခိၣ်ပှၤဃီခိၣ်န့ၣ်ဒုးအိၣ်ဖးအါညါနီၤ. ကၠီၤကၢၣ်ဒိၣ်န့ၣ် ဝဲလဲၤတုၤဝဲဒၣ်ဖဲန့ၣ်တဘျီန့ၣ် ဝဲဟးကွၢ်စူၤကွၢ်လံၤဒၣ်နီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ဒီးတၢ်ထံၣ်ထီၣ်န့ၣ်အံၤဒီး မ့ၢ်ယမရၤခိၣ်ဖုရံနၢ်ဖုရူ ကူကၤညါမုၢ်ညါပြဲးတဂၤလဲၣ်နၤတဲဝဲ, ဘၣ်ထံၣ်ဘၣ်နီတဘျီလဲၣ်နၤ တထံၣ်ညါန့ၣ်ဝဲဒၣ်နီၤ. ဒ်သိးလၢနတဲမုၢ်ဂၤဒီးဖါတံၢ်တအိၣ်ဒီးခံဂၤယဲ, မုၢ်ဂၤဒီးဖါတံၢ်ခံဂၤန့ၣ် ဒီးဝဲထံၣ်ဒၣ်န့ၣ်ဒီးတမ့ၢ်ဘၣ်အံၤနၤ ပှၤဖုပှၢ်, နကွၢ်ကၠူၣ်ပယီၤဒ်အဖိဒိၣ်တၢ်ဒီး မ့ၢ်အအိၣ်အဟဲဖဲလဲၣ်နၤ, ကစၢ်ဒုးဟးစးဒၣ်ဖဲဒူပူၤတဝီပူၤ, ဒီးမ့တမံၤမ့တမံၤဒီးဘၣ်ကိးကးပယီၤတထံၣ်ယဲနၤ, တထံၣ်ညါန့ၣ် ဒီးဒ်သိးလၢနတဲဖါတံၢ်န့ၣ် ဝဲကိးဒၣ်လၢနတဲကၠီၤကၢၣ်ဒိၣ်န့ၣ်, ဝဲဖိဒိၣ် ဖိဒိၣ်, ပှၤတထံၣ်ညါန့ၣ် ကၠီၤကၢၣ်ဒိၣ်ကွၢ်ဒၣ်ဒီး ပှၤကိးလၢန့ၣ်မး, ဒီးဘၣ်လီၤဖါတံၢ်တဲဝဲ, အါ တဲဝဲနဟဲလံထံၣ်, တထံၣ်ညါန့ၣ် ဒ်သိးလၢနတဲကၠီၤကၢၣ်ဒိၣ်န့ၣ်ဟီဒီး အဝဲလဲၤဃီၤဝဲဒၣ်န့ၣ် အဝဲလဲၤလဲၤဒီး အဝဲလဲၤတုၤလၢနတဲဖါတံၢ်တၢ်အိၣ်န့ၣ်, ဝဲလဲၤတုၤဒၣ်လၢဖါတံၢ်တၢ်အိၣ်န့ၣ် ဒီးတထံၣ်ညါန့ၣ်ဒီးဖါတံၢ်ကးဒီး နကလဲၤနကက့ၤဖဲလဲၣ်နၤတဲဝဲ, ဒီးဆိကမိၣ်ဒီးနီၤ ပှၤအံၤ ဒီးသးကဟးဃုဖံး သးကဟးဃုမၤတထံၣ်ယဲနၤတဲဝဲ, ဒီးဖဲန့ၣ်တဝီပူၤဒီးနီၤ ဒ်သိးလၢပှၤလိၣ်ဘၣ်ပှၤပျဲၢ်ဖိပှၤဘီၣ်ဖိန့ၣ်တအိၣ်ယၤတဲဝဲ ပှၤတထံၣ်ညါန့ၣ် ဒ်သိးလၢနဖါတံၢ်န့ၣ်ဒီးတၢ်တဲအီၤအိၣ်မး, ဒ်သိးလၢတဝီတဖျၢၣ်ပူၤနီၤ သထ့ဖုပှၢ်ဒုးအိၣ်တဂၤယဲတဲဝဲ, မၤတထံၣ်တဲဝဲ မ့ၢ်အတၢ်ဖံးတၢ်မၤအိၣ်မတၤဒုလဲၣ်, ဒီးမ့ၢ်တမံၤမ့ၢ်တမံၤဒီးဖါတံၢ်ဧၢ ဒီးခဲမုၢ်ဆ့ၣ်ဒုးနီၤ နလဲၤဆှၢယၤဒုးကသ့ယၤ ဒီး မ့ၢ်တမံၤမ့ၢ်တမံၤန့ၣ် ဒီးခဲမုၢ်ဆ့ၣ်န့ၣ်ဒုးဖါတံၢ်ဒုးကလဲၤဆှၢနၤနီၤ. ဒ်သိးလၢနတဲတၢ်တနၤန့ၣ်ဟီဒုး ကၠီၤကၢၣ်ဒိၣ်ဒီးအဝဲမံတ့ၢ်ဝဲဒၣ်လၢ နတဲဒီးဖါတံၢ်ဖဲန့ၣ်နၤနီၤ. ဝဲမံတ့ၢ်ဝဲဒၣ်ဝံၤတဘျီညါန့ၣ်ဒုးလၢ နတဲမုၢ်ဆ့ၣ်ထီၣ်တဂီၤနီၤ. မုၢ်ဆ့ၣ်ထီၣ်တဂီၤန့ၣ် ကၠီၤကၢၣ်ဒိၣ်န့ၣ်ဒီးဝဲအီၣ်မ့ၤအီထံဝဲဒၣ်ဒီးဖါတံၢ်ဖဲန့ၣ်, အီၣ်မ့ၤအီထံဝဲဒၣ်ဒီးဖါတံၢ်ဝံၤတဘျီညါဒုးကဲ အဒုးဖိဒိၣ်နီၤ တထံၣ်ညါဒုးနီၤ ဘၣ်လဲၤဆှၢလီၤလၢ ဘၣ်ဃးလၢနတဲသထ့ဖုပှၢ်တၢ်ဒုးနီၤ အအိၣ်တၢ်လီၢ်တၢ်ကျဲလီၤ. တထံၣ်ညါန့ၣ်ဝဲန့ၣ် ကၠီၤကၢၣ်ဒိၣ်န့ၣ်ဒုး ဝဲပၠးထီၣ်လိာ်သးခံဒီးဖါတံၢ်တၢ်န့ၣ်ဒုး အဝဲလဲၤလီၤနီၤ. အဝဲလဲၤလဲၤလဲၤဝဲန့ၣ် ဒီးလဲၤဆှၢဒၣ်တုၤလၢ နတဲကွၢ်ကၠိ သထ့ဖုပှၢ်ဒၢးဒုးဖျါလံ. ကွၢ်ကၠိသထ့ဖုပှၢ်ဒၢးဖျါတဘျီညါန့ၣ် ဒီးဝဲတဲဒၣ်လၢ နတဲဖိဒိၣ်ကၠီၤကၢၣ်ဒိၣ်န့ၣ်, ဝဲတဲဝဲဒၣ်ဖိဒိၣ်ကၠီၤကၢၣ်ဒိၣ်န့ၣ်ကဲ အဒုးတဲဝဲဖိဒိၣ်နီၤ ဟဲဆှၢနၤဒုးတုၤလံ ဒီးကွၢ်ကၠိအဒၢးဒုးဖျါလံ. မ့မ့ၢ်ဒ်သိးလၢနီၤ ဖါတံၢ်ဒုးဖါတံၢ်ဒုးလဲၤတမုာ်ဘၣ်တဲဝဲ, နလဲၤအီၤနၤတဂၤန့ၣ် ဒီးမ့ၢ်ဘၣ်လဲၤတဂၤသ့ၣ်လဲၤလီၤနီၤ. ဝဲစံးဘျုးစံးဖှိၣ်ဒၣ်လၢ ဖါတံၢ်တၢ်န့ၣ်ဝံၤတဘျီညါန့ၣ်ဒုးနီၤ တထံၣ်ညါန့ၣ်ဒုး ဖါတံၢ်တၢ်န့ၣ် ဝဲဃၣ်ခိၣ်န့ၣ် ဒီးဝဲက့ၤလီၤနီၤ. ကၠီၤကၢၣ်ဒိၣ်န့ၣ်ဒုးနီၤ ဝဲတယာ်တၢ်ခိၣ်တၢ်ခံတဘၣ်ယံၤဘၣ် အ့ဟ့ဒီး ဖါတံၢ်တၢ်ဒီးဝဲဟဲဆှၢယၤဒီးနီၤ, ဟဲဆှၢဒီးယၤတကုာ်ကျဲနီၤ တလဲၤဆှၢယၤတုၤလၢဘၣ်ဃးလၢနတဲသထ့ဖုပှၢ်ဒၢးလဲၣ်နီၤနီၤ. အါနီၤ မ့ၢ်တမံၤမ့ၢ်တမံၤအီၤန့ၣ် ကၠီၤကၢၣ်ဒိၣ်ဒီးကစၢ်ဒုးလဲၤယံၤလီၤနီၤ. အဝဲလဲၤလဲၤဒီးနီၤ ဝဲလဲၤတုၤဒၣ်လၢ နတဲသထ့ဖုပှၢ်န့ၣ်အဒၢးခီၣ်ထံးလံ. ဝဲလဲၤတုၤဝဲဒၣ်လၢသထ့ဖုပှၢ်ဒၢးခီၣ်ထံးတဘျီညါန့ၣ်နီၤ ပှၢ် သထ့ဖုပှၢ်န့ၣ်ဒီးဘၣ်ဒီးလၢ ဝဲဟဲလီၤကွၢ်ကၠူၣ်ဒၣ်လၢ နတဲတၢ်ပျီပူၤယဲ, ဝဲဟဲလီၤကွၢ်ကၠူၣ်ဒၣ်လၢတၢ်ပျီပူၤန့ၣ် ဒီးဝဲကွၢ်ကၠိလီၤဒၣ်လၢတၢ်ပျီပူၤဒီး အိၣ်ဒီးလၢ ပှၤကညီတဂၤ ခိၣ်ဖုရူနၢ်ဖုရူ တထံၣ်ညါန့ၣ်နီၤ သထ့ဖုပှၢ်န့ၣ်တဲ ကိးဒၣ်လၢနတဲဖိဒိၣ်ကၠီၤကၢၣ်ဒိၣ်န့ၣ် ဝဲဖိဒိၣ် ဝဲဖိဒိၣ် ဟၢ ဒီးဖါတံၢ် ဒီးဘၣ်ဒီးယတၢ်မနုၤလီၤတဲဝဲ, အါ တဲဝဲဖိဒိၣ် နဟဲဃုမနုၤဒုလဲၣ်တဲဝဲ, ဒီးတမ့ၢ်ဘၣ် ပှၤကိးသထ့ဖုပှၢ်န့ၣ် အဒၢးတၢ်တဖျၢၣ်လၢ်, ဒီးသထ့ဖုပှၢ်ဒီးယၤလဲၣ်တဲဝဲ, ဒီးဆိကမိၣ်လၢကဟဲဃုတၢ်ဖံးတၢ်မၤဟဲနၤတဲဝဲ, ဂ့ၤလံတဲဝဲ, နမ့ၢ်ပာ်လီၤသးလၢနဟဲဃုတၢ်ဖံးတၢ်မၤဟီန့ၣ် ဒီးနဟဲထီၣ်လၢဒၢးပူၤနီၤ, တဘျီညါန့ၣ်ဒုးကၠီၤကၢၣ်ဒိၣ်န့ၣ် ဒီးဝဲလဲၤထီၣ်ဒၣ်လၢဒၢးပူၤန့ၣ်နၤ, ဝဲလဲၤထီၣ်ဒၣ်လၢဒၢးပူၤန့ၣ် တထံၣ်ညါန့ၣ် ပှၤတဲဝဲဖိဒိၣ်, နကဟဲဖံးနကဟဲမၤတၢ်ဒီးဖါတံၢ်တမ့ၢ်လီၤတံၢ်ယၤတဲဝဲ, တဲဝဲ ယကဟဲဖံးယကဟဲမၤဒုးလီၤတံၢ်လီၤနီၤ, တထံၣ်ညါန့ၣ်နီၤ ဂ့ၤလံတဲဝဲ, ဒ်သိးလၢနဲဒၣ်တဂၤဒုးနီၤ တၢ်ဖံးတၢ်မၤဒုး ဒ်အဂုၤဒ်အဂၤဒုး ယဆိကမိၣ်ဒုးနီၤ နမၤဒုးတသ့ဘၣ်တဲဝဲ, နကမၤသ့ထဲဒ်လၢနီၤ ဘၣ်ကွၢ်ကျီန့ၣ်လီၤတဲဝဲ, ဘၣ်ကွၢ်ကျီန့ၣ်ဒီးကွၢ်မုာ်တဲဝဲဖါတံၢ်, ဂ့ၤလံနီၤ နကွၢ်န့ၢ်ဖါတံၢ်ကျီဒုးနီၤ နံၣ်မ့ၢ်ပှဲၤမးလီၤ တဲဝဲ ဖါတံၢ်ကဟ့ၣ်နၤလၢ ဘၣ်ဃးလၢကျိဖိလၢက့ဖိတဲဝဲ, နကွၢ်န့ၢ်ဖါတံၢ်နံၣ်မ့ၢ်တပှဲၤန့ၣ်နီၤ လ့ၤတက့ၢ်နီၤဝဲဒုးနီၤ, ဘၣ်ဃးလၢကျိဖိက့ဖိန့ၣ်ဒီး ဖါတံၢ်တဟ့ၣ်နၤနီတဘးဘၣ် ဂ့ၤလံ တလိၣ်ဘၣ် ယကွၢ်တုၤလၢနံၣ်ဘၣ်လီၤနီၤ ဒ်သိးလၢနတဲသထ့ဖုပှၢ်န့ၣ်ဒုးနီၤ, ပှၤအိၣ်ဖဲတဝီပူၤဒုးနီၤ အါတက့ၢ်လၢနတဲပှၤကီၢ်ပှၤတၢအီၤယ့လီၤနီၤ ပှၤတၢ်န့ၣ်, အါတက့ၢ်လၢပှၤကီၢ်ပှၤတၢန့ၣ် ဘၣ်မနုၤလဲၣ် ပှၤမ့ၢ်လဲၤကဲန့ၢ်အပျဲၢ်န့ၣ် တၢ်ဝဲဘုၣ်ဝဲဒၣ်ကျီန့ၣ်ဒုး အါတလၢနီၤ, ကျီန့ၣ် ကထီၣ်ညီလၢ နတဲ 60 70 ကထီၣ်ညီလၢ နတဲလၢအကယၤန့ၣ်နီၤ, မ့ၢ်တုၤလၢနတဲပှၤသူလီၤပှၤဖျးလီၤတၢ်ဝဲန့ၣ် ဒီးပှၤကွၢ်န့ၣ်ဒုး နီၤ ပှၤကွၢ်က့ၤတကဲလၢၤဘၣ် ဟးအီၣ်ပှၤတၢ်ဝဲဒုး ပှၤ တထံၣ်ညါန့ၣ် ပှၤဃ့အီၣ်လီၤကဒံကဒါဝဲန့ၣ် ဒီးမ့ၢ်ဘၣ်ဃးလၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး တုၤလၢနတဲနံၣ်မ့ၢ်တဘၣ်ဘၣ်န့ၣ် ကံၣ်ဖျိးနီၤ မ့ၢ်ကံၣ်ဖျိးန့ၣ် ဒီးအဝဲတဟ့ၣ်ဒၣ်ဘၣ်ဃးလၢ နတဲကျိဖိက့ဖိဘၣ်နီၤ, သထ့ဖုပှၢ်န့ၣ်ဒုးဘၣ်ဒီးကံၣ်နဲယ့နီၤ ပှၤန့ၣ်ပံဒံလီၤနီၤ, ဒ်သိးလၢနတဲ ကၠီၤကၢၣ်ဒိၣ်န့ၣ် ဒီးနတဲသထ့ဖုပှၢ်န့ၣ်နီၤ, တၢ်တဲအီၤ အအံၤတဲဝဲ ယကျီဒုးအိၣ်ညီလၢ နတဲ 60 70 ထီၣ်လၢ အထီၣ်လၢနတဲလၢအကယၤညါဖိဒိၣ်ဧၢ, တလိၣ်ဘၣ်ထီၣ်လၢအကယၤဒၣ်ဝဲ, နကွၢ်နံၣ်မ့ၢ်ဘၣ်ဒုးနီၤ တလိၣ်ဘၣ်နီၤ, မ့ၢ်ဘၣ်ဃးလၢကျိဖိက့ဖိန့ၣ်ဟီဒုးနီၤ ဖါတံၢ်ဟ့ၣ်နၤ, နကွၢ်နံၣ်မ့ၢ်တဘၣ်ဘၣ်ဒုး ကျိဖိက့ဖိန့ၣ် ဒီးဖါတံၢ်တဟ့ၣ်နၤဘၣ်, ဂ့ၤလံတဲဝဲ, ကဲနီၤ မ့တမံၤမ့တမံၤအီၤန့ၣ်နီၤ လၢခဲမုၢ်ဆ့ၣ်မးဒီး ဖါတံၢ်န့ၣ် ဒီးကလဲၤလီၤဆဲးနၤလၢ ဘၣ်ဃးလၢနတဲဖါတံၢ်ပာ်ကျီကရၢအလီၢ်န့ၣ်နီၤ, ဒ်သိးလၢကျီအိၣ်အလီၢ်န့ၣ်, ဒီးတထံၣ်ညါန့ၣ် ကၠီၤကၢၣ်ဒိၣ်န့ၣ်နီၤ, ဝဲမံတ့ၢ်ဝဲဒၣ်ဖဲန့ၣ်န့ၣ်တနၤနီၤ, ဝဲမံတ့ၢ်ဝဲဒၣ်ဖဲန့ၣ်န့ၣ်တနၤန့ၣ်, လၢနတဲမုၢ်ဆ့ၣ်ထီၣ်ဒီးတဂီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ကၠီကၢၣ်ဒိၣ်ဒီးဟးထီၣ်နီၤ, အီၣ်မ့ၤအီထံတဝံၤလံ, အီၣ်မ့ၤအီထံဝံၤတဘျီညါန့ၣ်ဒုးနီၤ, သထ့ဖုပှၢ်န့ၣ် ဒီးတၢ်လဲၤလီၤဆၢဝဲဒၣ်န့ၣ်, တၢ်လဲၤလီၤဆၢဝဲဒၣ်တုၤလၢ တဲကျီၢ်ကရၢန့ၣ်, လဲၤလီၤဆၢတုၤလၢကျီၢ်ကရၢတဘျီညါန့ၣ် ပှၤတဲကၠီကၢၣ်ဒိၣ်န့ၣ်ကွၢ်လီၤဒ်အၢ ကျီၢ်ဒုးအိၣ်ညီဒီဒူၣ်ဒီထၢမုၢ် အယံၤတဲဝဲဖိဒိၣ်ဧၢ, သးကျီၢ်ဒုးအိၣ်ပှဲၤကရၢတဖျၢၣ်ပူၤလီၤ တဲဝဲ အိၣ်လၢ 70 လၢ 80 ထီၣ်လၢ 100 ညါ, ဒၣ်ဝဲတဲဝဲနီၤ တလိၣ်ဘၣ်. ဝဲဟ့ၣ်န့ၢ်ပၠးဒၣ်လၢ ဘၣ်ဃးလၢကျီၢ်သ့ၣ်တဖၣ်န့ၣ်ဝံၤတဘျီညါန့ၣ်ဝဲန့ၣ်, ဒ်သိးလၢနတဲသထ့ဖုပှၢ်န့ၣ်ဒုးနီၤ ဝဲက့ၤလီၤ. အဝဲက့ၤလီၢ်ခံန့ၣ် ကၠီကၢၣ်ဒိၣ်န့ၣ် ဒီးဘၣ်ကွၢ်နုာ်ဒၣ်လၢ နတဲသထ့ဖုပှၢ်န့ၣ်ကျီၢ်လံနီၤ. ဝဲပျၢ်လီၤဝဲဒၣ်ကျီၢ်န့ၣ် ဒီးကၠီကၢၣ်ဒိၣ်န့ၣ် ဟးအိၣ်ခိးနီၤ ဟးအိၣ်ခိးတုၤလၢ မုၢ်ဘၣ်လါဘၣ်ဝဲဒုးနီၤ, အဝဲဟးက့ၤပျၢ်လီၤက့ၤဒၣ်လၢ နတဲကရၢပူၤ, ကၠီကၢၣ်ဒိၣ်န့ၣ် ဒီးအဝဲမၤဒၣ်ဖဲန့ၣ်နီၤ ပှၤတထံၣ်ညါန့ၣ်ဒုးနီၤ, ဝဲအိၣ်အိၣ်ဒုး ဝဲအိၣ်ဒီးသထ့ဖုပှၢ်န့ၣ်ဒုး ပှဲၤထီၣ်ညီလၢနတဲတနံၣ်လံနီၤ. ပှဲၤထီၣ်ညီတနံၣ်လံနီၤ တထံၣ်ညါန့ၣ် တၢ်ဒုးနီၤ, ယဟဲအိၣ်ဒီးသထ့ဖုပှၢ်ဒုးပှဲၤထီၣ်တနံၣ်လံ. ယဟဲအိၣ်ဒီးသထ့ဖုပှၢ်ပှဲၤထီၣ်တနံၣ်လံနီၤ ယကဘၣ်က့ၤဃ့ဆိလၢ ဘၣ်ဃးလၢကျိၣ်ဖိစ့ဖိလီၤ. မ့ၢ်တနံၣ်န့ၣ်ဒုး ဝဲဟ့ၣ်ဒၣ်စံလဲၣ်နီၤ တသ့ၣ်ညါဘၣ်. ဘၣ်တနံၤန့ၣ် ကၠီကၢၣ်ဒိၣ်န့ၣ်ဒီး ဝဲက့ၤဒၣ်လၢ နတဲသထ့ဖုပှၢ်န့ၣ်နီၤ, ဝဲက့ၤဝဲဒၣ်လၢသထ့ဖုပှၢ်န့ၣ် ဒီးဝဲက့ၤကိးဝဲဒၣ် ဝ့ဖါတံၢ် ဝ့ဖါတံၢ် ဟၢ ဘၣ်လီၤဖိဒိၣ်တဲဝဲ, အလါနၤတဲဝဲ, ကွၢ်န့ၢ်နကျီၢ်ဒီးပှဲၤထီၣ်တနံၣ်ဒီးဖဲလဲၣ်နၤတဲဝဲ, အတုၤလၢကွၢ်နံၣ်ပှဲၤဒုးဘၣ်ထိးဒီးကျိၣ်ဖိစ့ဖိလီၤတဲဝဲ, အၢဒိၣ်နီၤ ဒီးဖါတံၢ်ဒုးလဲၤဟ့ၣ်နၤဒုးလဲၤဟ့ၣ်နၤတချုးယဲၢ်ဘၣ်ဖိဒိၣ်တဲဝဲ, ဒီးနဟးက့ၤဘၣ်တီၤလံယၤဒီးဘၣ်ပူၤလီၤ, ဒီးဖိဒိၣ်ဒီးနတၢ်ဒုးနကစဲးကွၢ်ဒံးဧါ, အလါစဲးကွၢ်ဝဲဒၣ်တဲဝဲ, တၢ်မ့ၢ်တၢ်နဟ့ၣ်ယၤစ့မ့ၢ်ဂီၤန့ၣ် ဒီးယက့ၤဃီၤဟးညီလၢ ဘၣ်ဃးလၢယဖံအိၣ်တထံၣ်ဝံၤမးဒီးတဲဝဲ သးကဟဲဃီၤကဒါက့ၤ, အၢဒိၣ် ဒီးဖိဒိၣ်နက့ၤဒုး နလီၤမၢ်ရ့အီၤတဲဝဲ, အလါလီၤမၢ်ဝဲလဲၣ်နၤနီၤ, တဘျီညါန့ၣ်နီၤ ပှၤမ့ၢ်ဘၣ်ဃးလၢ နတဲ သထ့ဖုပှၢ်န့ၣ်နီၤ, တၢ်ဟ့ၣ်လီၤဝဲဒၣ်ဒီး 20 နီၤ, ဒီနံၣ်မးဒီး 20 လီၤ. တထံၣ်ညါန့ၣ် ကၠီကၢၣ်ဒိၣ်တတဲပိၢ်တဲအါဘၣ် တၢ်စ့ 20 လၢညါန့ၣ်ဒုး စ့သ့ၣ်ဒုးအလုၢ်အပှ့ၤအိၣ်လီၤနီၤ. တဘျီညါန့ၣ်နီၤ ကၠီကၢၣ်ဒိၣ်န့ၣ်ဒုး ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤအိၣ်ဘှံးဒၣ်လၢ နတဲဖါတံၢ်ဒီးမုၢ်ဂၤဒၢးန့ၣ်နၤ, ဝဲဟးက့ၤအိၣ်ဘှံးဒၣ်ဖဲန့ၣ်နီၤ တထံၣ်ညါန့ၣ် မုၢ်ဂၤဒီးဖါတံၢ်န့ၣ် တၢ်စးအီၤဒီးဖဲလဲၣ်နၤဖိဒိၣ် နလဲၤအိၣ်ဒီး ဘၣ်ဃးလၢ နတဲသထ့ဖုပှၢ်ဖးပံဒံတၢ်ဒုးမၤသးယါလီၤတဲဝဲ, ဒီးယအိၣ်ဒီးဒုးနံၣ်ဘၣ်မးတဲဝဲ, ပှၤနၤတၢ်ဒုး လီၤပတြၢၤတဲဝဲ, ပှၤအိၣ်ဒီးန့ၣ် ဒီးနံၣ်ဘၣ်နီတဂၤဘၣ်တုၤလၢ နဲဒၣ်တဂၤနအိၣ်ဒီးနံၣ်ဘၣ်န့ၣ်ဒုး ပှၤဝဲဒုးနီၤ ဘၣ်ဃးလၢကျိၣ်ဖိစ့ဖိမးဝဲဟ့ၣ်နၤတဲဝဲ, အဟ့ၣ်မးယါမး 20 တဲဝဲ အါကဲလံတဲဝဲဖိဒိၣ်, နမ့ၢ်န့ၢ်တနံၣ် 20 န့ၣ် ဒီးအအိၣ်ဂီၤလံဒီး ယဆိကမိၣ်သးလၢ ဒီးတၢ်တနံၣ်ညါဒုးနီၤ ယကဟဲအိၣ်ဒီးအီၤဒ် ယဆိကမိၣ်သးလၢ ယကက့ၤဟးဆိလၢ ဘၣ်ဃးလၢယဖံအိၣ်နီတဖျါဖိနီၤ, အၢဒိၣ် တဘျီညါန့ၣ် ဒ်သိးလၢ တဲဒ်သိး ကၠီကၢၣ်ဒိၣ်န့ၣ်ဟီန့ၣ် ဝဲက့ၤဝဲဒၣ်န့ၣ် အဝဲက့ၤက့ၤက့ၤနီၤ, ပမ့ၢ်တဲလၢ အဖုတကပၤန့ၣ်ဟီနၤ, အဝဲက့ၤတုၤဝဲဒၣ်လၢ နတဲအဖံအိၣ်လံ, ဝဲက့ၤတုၤဝဲဒၣ်လၢအဖံအိၣ်တဘျီညါန့ၣ်, ဒီးဝဲက့ၤဟ့ၣ်လီၤဒၣ်လၢ နတဲအဖံကျိၣ်ဖိစ့ဖိန့ၣ်, အအံၤဖံတဲဝဲ, နဟ့ၣ်ယၤန့ၣ်စ့တပၢၢ်လီၤတဲဝဲ, ခါက့ၤနံၣ်န့ၣ် ဒီးယဟးက့ၤဟ့ၣ်နၤဒုး 20 ညါတဲဝဲ, အၢဒိၣ် တၢ်လံၤဧၢ ဒီးမၤဝဲကၢဘျီဘျီယဲဒီး ဝဲတဲဒၣ်ဖံန့ၣ် ဖံဧၢ ဒီးဘၣ်ဒီးဒုးယမံတနၤဒုး ကအိၣ်ဖဲ နတဲခံသီဖိသၢသီဖိလီၤ, ဝံၤဒုးန့ၣ် ယကဘၣ်လဲၤကဒါက့ၤဒ့, အၢ ဒီးနမ့ၢ်ဘၣ်လဲၤလဲၤယၤတၢ်လံၤဧၢနီၤ, တထံၣ်ညါန့ၣ် ကၠီကၢၣ်ဒိၣ်န့ၣ်နီၤ ပှၢ်ဝဲဟးက့ၤအိၣ်ဒီးဖံကန့ၣ်ဝံၤဒုးနီၤ, ဝဲခုဖံးဝဲခုမၤလံ, တဘျီညါန့ၣ် ဘၣ်ဃးလၢမ့ၣ်ဖိထံဖိသ့ၣ်တဖၣ်န့ၣ်ဒုး ဝဲဖီဒုးအီၣ်ဒၣ်လၢ နတဲအဖံဒုးနတဲမုၢ်မုၢ်နီၢ်နီၢ်လီၤနီၤ, ဖီဒုးအီၣ်ဒၣ်အဖံဝံၤတဘျီညါန့ၣ်ဒုး အီၣ်တကိးဒၣ်ဒီဖံလံၤခံဂၤန့ၣ်, အီၣ်မ့ၤအီထံဝံၤတဘျီညါန့ၣ်ဒီး တဲတကံၢ်တဲတကိးဒၣ်ပှၢ်တဲဝဲဖံဧၢ, ဒီးဆူမဲာ်ညါတသီဖိဧါခံသီဖိဧါဒီး ဘၣ်ဒီးဒုးကဘၣ်လဲၤဒီးလီၤ, ဒီးတၢ်ဖံးတၢ်မၤမ့ၢ်အိၣ်ဒီးလဲၤဟီတဲဝဲလံၤဧၢ, ဒီးတလိၣ်ဘၣ်တဲဝဲ အဝဲဟးက့ၤမံဝဲဒၣ်ဒီးအဖံဖဲန့ၣ် ခံသီသၢသီဝံၤတဘျီညါန့ၣ်ဒုး မုၢ်ဆ့ၣ်ထီၣ်တဂီၤန့ၣ် ကၠီကၢၣ်ဒိၣ်န့ၣ် ဝဲတဲဒၣ်ဖံန့ၣ်နီၤ, ဝဲတဲဒၣ်ဖံန့ၣ် ဖံဧၢ တဲဝဲသးကဘၣ်လဲၤဒီးလီၤတဲဝဲ, အၢဒိၣ်နီၤ တထံၣ်ညါန့ၣ်ဝဲပှၢ် ကၠီကၢၣ်ဒိၣ်န့ၣ်ဒုးနီၤ ဝဲလဲၤဒီးလံ အဝဲလဲၤလဲၤလဲၤနီၤ ဝဲလဲၤတုၤလၢနတဲသထ့ဖုပှၢ်ဖးပံဒံအအိၣ်န့ၣ်နီၤ, ဝဲဟဲတုၤဒၣ်လၢနတဲသထ့ဖုပှၢ်ဖးပံဒံအိၣ်တဘျီညါန့ၣ်ဝဲန့ၣ်နီၤ တၢ်ထံၣ်ညါန့ၣ်ဝဲ သထ့ဖုပှၢ်န့ၣ် တၢ်ထံၣ်ထီၣ်ကဲပဒိၣ် ဟဲတုၤဒီးလံမၢနီၤ တဲဝဲ, တဲဝဲဟဲတုၤဒီးလံတဲဝဲ, ပှၤတဲဝဲ မ့တမံၤမ့တမံၤဒီး ခဲမုၢ်ဆ့ၣ်ဒုးကဘၣ်လဲၤအိၣ်ဒီးလၢနတဲကျီကရၢဒီးလီၤနီၤ, လၢနတဲမုၢ်ဆ့ၣ်ထီၣ်ဒီးတဂီၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢနတဲကၠီၤကၢၣ်ဒိၣ်န့ၣ်ဒီး အဝဲလဲၤလီၤဒၣ်လၢနတဲကျီကရၢန့ၣ် ဒီးကွၢ်ဒၣ်ကျီဝဲန့ၣ်နီၤ တနံၤဘၣ်တနံၤ တနံၤဘၣ်တနံၤ ဒ်သိးလၢပှၤမ့ၢ်သူၣ်လီၤဘုသူၣ်လီၤဟုကဒံကဒါန့ၣ်ဒုး ကၠီၤကၢၣ်ဒိၣ်န့ၣ်ဒုး ဝဲဘၣ်ကွၢ်ဘၣ်ဝဲနးတစဲးဖိနီၤ, ဘၣ်ကွၢ်ဘၣ်နးန့ၣ် အဘၣ်မတၤဒုလဲၣ်နီၤ ဘၣ်ဃးလၢနတဲသထ့ဖုပှၢ်တၢ်ဃီန့ၣ် ဒီးအကျီအါနီၤ ဘၣ်လိာ်တြီၤဝဲဒၣ်လ့ထံလ့ထံပှၤ ကၠီၤကၢၣ်ဒိၣ်န့ၣ်ဒုးနီၤ လၢကျီလၢကျါန့ၣ် ဒီးဝဲဟ့ၣ်လီၤသးတပှၢ်ယံလီၤ. အဝဲကွၢ်ကဒံကွၢ်ကဒါဖဲန့ၣ်န့ၣ်ဒုးနီၤ ပှၤနံၣ်ဘၣ်ဒီးလံ, တုၤလၢနံၣ်ဘၣ်တဘျီညါန့ၣ်နီၤ ပှၤဝဲဟးက့ၤဃ့ကျိၣ်ဟးက့ၤဃ့စ့ဒီးလၢနတဲသထ့ဖုပှၢ်အိၣ်ဒီးလံနီၤ. ဝဲဟးက့ၤဃ့ကျိၣ်ဟးက့ၤဃ့စ့တဘျီညါဒုးနီၤ သထ့ဖုပှၢ်န့ၣ် ဒီးဝဲဟ့ၣ်လီၤဒီး 20 နီၤ, ဟ့ၣ်လီၤ 20 န့ၣ် ဒီးဝဲစိာ်ဃာ်ဒီးဝဲဒၣ်ဃဲနီၤ. ဝဲစိာ်ဃာ်ဒီးဝဲဒၣ်ဃဲ ဒီးတၢ်တနံၣ်ညါန့ၣ်တီၢ်ပူၤန့ၣ်ဟီန့ၣ် ဒီးဝဲတက့ၤဟးဒီးလၢနတဲအဖံအိၣ်လၢၤဘၣ်နီၤ. ဝဲဆိကမိၣ်ဒၣ်လၢကကွၢ်ကတၢၢ်က့ၤဒၣ်လၢနတဲတၢ်တနံၣ်ညါတီၢ်ပူၤလီၤနီၤ. ဆူမဲာ်ညါ 2 နံၣ် 3 နံၣ်န့ၣ်ဟီန့ၣ် ကၠီၤကၢၣ်ဒိၣ်န့ၣ် ဒုးတမၤလၢၤယဘၣ် ဒီးတၢ်ဘၣ်ဒုးဘျဲးထီၣ်လံနီၤ. ကၠီၤကၢၣ်ဒိၣ်န့ၣ်လၢဝဲမ့ၢ်န့ၢ်ကျိၣ်န့ၢ်စ့အီၤန့ၣ်ဒီး ကစၢ်န့ၣ် ကက့ၤပှ့ၤန့ၢ်ကဒါက့ၤလၢကျီဖိခံဒုသၢဒုဒီး ကစၢ်ဒုးနီၤ ကက့ၤကွၢ်က့ၤဝဲဒၣ်နီၤ. တထံၣ်ညါန့ၣ်ဒုး တဘျီညါန့ၣ်ဒီး အဝဲစဲးကွၢ်ဒီးဝဲဒၣ်ဖဲန့ၣ်, အဝဲစဲးကွၢ်စဲးကွၢ်နီၤ ဝဲကွၢ်ကွၢ်တုၤဒီးလၢ နံၣ်ဘၣ်လါဘၣ်လံနၤနီၤ. တုၤလၢနံၣ်ဘၣ်လါဘၣ်တဘျီညါန့ၣ်ဒုး ဝဲဟးက့ၤဟံးကျိၣ်ဟးက့ၤဟံးစ့ဝံၤလံ. ဟးက့ၤဟံးကျိၣ်ဟးက့ၤဟံးစ့ဝံၤတဘျီညါန့ၣ် ဒီးဝဲတဲဒၣ်လၢ နတဲဘၣ်ဃးလၢ သထ့ဖုပှၢ်န့ၣ်နီၤ. ဝဲတဲဒၣ်ဘၣ်ဃးလၢနတဲသထ့ဖုပှၢ်န့ၣ် အအံၤ တဲဝဲဖါတံၢ်ဧၢ, ယဟဲအိၣ်ဒီးနၤဒီးပှၤ တဲဝဲထီၣ်ဘးလၢ 3 နံၣ်လံ တဲဝဲ, ထီၣ်ဘး 3 နံၣ်လံ ဒီးယၤသ့ၣ်ဒုးနီၤ ယအိၣ်ဒုးဘျဲးထီၣ်လံ ဒီးယကဘၣ်က့ၤကဒါက့ၤလီၤ တဲဝဲ. အါ ဖိဒိၣ် နမၤယၤန့ၣ်ဘၣ်ဝဲလဲၣ်နၤ တဲဝဲ, နမ့ၢ်မၤယၤန့ၣ်ဒီး ဖါတံၢ်ဒုးဃုပျဲၢ်ဃုဘီၣ်ဒုးဘၣ် တဘၣ်ဘၣ်နီၤ, အိၣ်လၢနၤလီၤ တဲဝဲ နဟဲမၤစၢၤဖါတံၢ်. ပှၤတထံၣ်ညါန့ၣ် ဒီးဒ်သိးလၢကၠီၤကၢၣ်ဒိၣ်န့ၣ် အဝဲတဲဒၣ် ယဘၣ်က့ၤကွၢ်ထွဲဒီးယဖံယဲၢ် တဲဝဲဖါတံၢ်ဧၢ, ဒီးယဖံတဟီန့ၣ် ဒီးသူၣ်က့သးပှၢ်ထီၣ်လံ, ဒီးလိၣ်ဝဲလဲၣ်နၤ နက့ၤဆှၢန့ၢ်အီၤဘၣ်ဃးလၢကျိၣ်ဖိစ့ဖိမ့ၢ်ဝံၤန့ၣ် ဒီးနက့ၤအိၣ်ဂ့ၤအီၤ 2 သီဖိဧါ 3 သီဖိဧါဒီး နမ့ၢ်ဘၣ်ဟဲန့ၣ် ဒီးနဟဲကဒါက့ၤဒီး တဲဝဲ. တထံၣ်ညါန့ၣ် သထ့ဖုပှၢ်န့ၣ်ဒုး ဝဲမၤတသ့ဝဲမၤတဘၣ်ဘၣ်. အဒ်သိးလၢနတဲသထ့ဖုပှၢ်န့ၣ်ဒုးနီၤ ပှၤဝဲဃ့ကညးဒၣ်လၢနတဲကၠီၤကၢၣ်ဒိၣ်န့ၣ်နီၤ, ဝဲဃ့ကညးဝဲဒၣ်လၢကၠီၤကၢၣ်ဒိၣ်တဘျီညါန့ၣ်ဒုးနီၤ ပှၤကၠီၤကၢၣ်ဒိၣ်န့ၣ်ဒုး မၤတသ့မၤတဘၣ်ဘၣ်. တၢ်ဒုးနီၤ ဝဲကွၢ်ဒီးသထ့ဖုပှၢ်ဒုးနီၤ မ့ၢ်ထီၣ်ယဲ ဟးဃုပျဲၢ်ဟးဃုဘီၣ်ဒီးတဘၣ်ယဲဘၣ်, တၢ်ဒုးနီၤ ကဘၣ်ဟဲအိၣ် ကဘၣ်နဟဲအိၣ်ဒီးအီၤဒီးလီၤနီၤ. တထံၣ်ညါန့ၣ် ဝဲတဲဒၣ်လၢနတဲသထ့ဖုပှၢ်န့ၣ် ဒီးဖါတံၢ် မ့တမံၤမ့တမံၤန့ၣ်ဒုး သးကဘၣ်က့ၤဒီးလၢသးဖံအိၣ်ဒီး တဲဝဲ သးမ့ၢ်ဘၣ်ဟဲကၠိနၤမးဒီး သးကဟဲကၠိနၤ ဒီးနီၤ. တထံၣ်ညါန့ၣ်ဒုး ဒ်သိးလၢနတဲကၠီၤကၢၣ်ဒိၣ်န့ၣ်နီၤ အဝဲက့ၤဝဲဒၣ်န့ၣ် အဝဲက့ၤက့ၤက့ၤန့ၣ်နီၤ ဝဲက့ၤတုၤလၢနတဲလၢအဖံအိၣ်န့ၣ်, ဝဲက့ၤတုၤလၢအဖံအိၣ်န့ၣ် တထံၣ်ညါန့ၣ် အဖံန့ၣ်နီၤ သးပှၢ်ထီၣ်ဖးဒိၣ်လံ ဒီးတဲဝဲတၢ်လံ, ဒီးတၢ်တဝီညါဒုးဒီး နလဲၤမၤန့ၣ်ယံာ်မးတစဲးဖိ, တဲဝဲပှၤ ယဆိကမိၣ်သးလၢ ယကလဲၤအိၣ်ပှဲၤထီၣ်ဒီး 2 နံၣ်ဒီး ယကဟးက့ၤအိၣ်ဒီးနၤဒီးဖံတဲဝဲ, ယဟးက့ၤအိၣ်န့ၣ် ဒီးဝဲတအဲၣ်ဘၣ်, ဒီးခိၣ်ဃိန့ၣ်ဒုးဒီး ယမၤတသ့ဒီး ယမၤတဘၣ်ဘၣ်, ဒီးယဲဒၣ်တဂၤန့ၣ်နီၤ ဘၣ်ဒီးဒုးယကဘၣ်က့ၤန့ၣ်ဒုး နတဲသထ့ဖုပှၢ်ဒီး အပျဲၢ်ပှဲၤနံၣ်ပှဲၤလါလဲၣ်ဒုးနီၤ သးတယာ်တဘၣ်ဘၣ်, အါတၢ်လံတဲဝဲ, တၢ်ဖံးတၢ်မၤမ့ၢ်အိၣ်နမၤတဂီၤတဲဝဲ, ဒီးဖံတဲဝဲမၤဒုးမ့ၢ်နၤတဲဝဲ, ပှၤမ့ၢ်ဘၣ်ဃးလၢကျီၢ်သ့ၣ်တဖၣ်ဒီးကွၢ်တဘျီဘျီန့ၣ်ဒုးနီၤ လီၤဘှံးလီၤတီၤယဲနီၤ, တထံၣ်ညါန့ၣ်နီၤ မၤတသ့မၤတဘၣ်ဘၣ်ဖံဧၢနီၤ, ယဟးက့ၤဘံဒီးနၤဒီးကချုးဝဲ နတဲတသီဖိလီၤဒီး ခဲမုၢ်ဆ့ၣ်န့ၣ် ဒီးယကဘၣ်လဲၤဒီးလီၤ. ဝဲဟ့ၣ်လီၤပာ်ဒီးဖံကျိၣ်ဖိစ့ဖိန့ၣ်ဖံဧၢ, အဒုးဒီးပှ့ၤအီၣ်ဒီးဘုဘ့ၣ်ခါသးန့ၣ်တဲဝဲ ပှ့ၤအီၣ်တခီနီၤ, ယဲဒၣ်န့ၣ် ဒီးယလဲၤအိၣ်လၢန့ၣ်ဒီးယအီၣ်လၢန့ၣ်လီၤ. တဘျီညါန့ၣ်ဒီး ပှၤလၢမုၢ်ဆ့ၣ်ထီၣ်ဒီးတဂီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ကၠီၤကၢၣ်ဒိၣ်န့ၣ်ဒုး အဝဲဟိးထီၣ်တဘျီညါန့ၣ် ဒီးအဝဲဟဲဒီးဝဲဒၣ်န့ၣ်, အဝဲဟဲဟဲဟဲဒီးနီၤ, အဝဲဟဲတုၤလၢနတဲသထ့ဖုပှၢ်အိၣ်န့ၣ်နီၤ, ဝဲဟဲတုၤလၢသထ့ဖုပှၢ်အိၣ်တဘျီညါန့ၣ်နီၤ, တထံၣ်ညါန့ၣ်ဒုး အဝဲလဲၤအိၣ်ဒၣ်လၢ နတဲလၢတီၤလၢဒဲးလၢနတဲကျီၢ်ကရၢန့ၣ် ဝဲလဲၤအိၣ်ဒၣ်ဖဲန့ၣ်, ဝဲလဲၤအိၣ်ဒၣ်ဖဲန့ၣ်ဒီး ကွၢ်ဒၣ်ကျီၢ်ဖဲန့ၣ် ကွၢ်ဒၣ်ကျီၢ်ဖဲန့ၣ်ဒုး ထီၣ်ဘးညါလၢ နတဲဒီဒီလါလံ. တုၤလၢထီၣ်ဘးဒီဒီလါတဘျီညါန့ၣ်နီၤ မ့ၢ်ဘၣ်ဃးလၢ နတဲကၠီၤကၢၣ်ဒိၣ်န့ၣ်ဒုးနီၤ သထ့ဖုပှၢ်ဒီးမၢလီၤလံ. သထ့ဖုပှၢ်န့ၣ်ဒီးမၢလီၤတဘျီညါန့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲသထ့ဖုပှၢ်ဖးပံဒံအိၣ်န့ၣ်နၤ, ဝဲဟးက့ၤတုၤတဘျီညါန့ၣ်ဝဲဒုး ဒ်သိးလၢနတဲ သထ့ဖုပှၢ်န့ၣ် ဒီးဝဲတဲဒၣ်ကၠီၤကၢၣ်ဒိၣ်န့ၣ်, အအံၤ တဲဝဲဖိဒိၣ်နီၤ ဘၣ်ဒီးဒုးဖါတံၢ်ဒုးနီၤ ကဘၣ်လဲၤတၢ်ကဘၣ်က့ၤတၢ် တဲဝဲတၢ်တနံၣ်ညါတီၢ်ပူၤဒုးနီၤ, မ့ၢ်ကတ့တၢ်ညီလၢဒီဒီနံၣ်အဒုးနီၤ သးတသ့ၣ်ညါဘၣ်တဲဝဲ, ဒီးတဲဝဲဖါတံၢ် နကလဲၤနကက့ၤဖဲလဲၣ်နီၤတဲဝဲ, ဒီးတမ့ၢ်ဘၣ်နီၤ ဖါတံၢ်န့ၣ် ဒီးကဘၣ်လဲၤဘၣ်ဃးလၢတၢ်ဖံးတၢ်မၤလၢအရ့ဒိၣ်တခါတဲဝဲ, ဒီးဒ်သိးလၢဖါတံၢ်မ့ၢ်လဲၤဒီး ဘၣ်ဃးလၢကျီၢ်သ့ၣ်တဖၣ်န့ၣ်မးနီၤ တဲဝဲအံးဆွဲကွၢ်ဆွဲအီၤမ့ၢ်ဂ့ၤ, ဒီးတလိၣ်ဘၣ်နီၤ, တထံၣ်ညါန့ၣ် ဒီးဝဲမၢလီၤပှၤလၢ နတဲအဖိမုၣ်ယဲ နတဲသထ့ဖုပှၢ်န့ၣ်နီၤ, သထ့ဖုပှၢ်န့ၣ်နီၤ အိၣ်ဒီးအဖိမုၣ်ဒီးအံၤ, အအံၤ တဲဝဲဖိမုၣ်ဧၢ, ပၢ်န့ၣ် ဒီးကဘၣ်လဲၤတၢ်ဒုး ကတ့တၢ်ဒီဒီနံၣ်အန့ၣ်ဒီး ပၢ်တသ့ၣ်ညါယဲၢ်ဘၣ်တဲဝဲ, ဒ်သိးလၢနတဲသထ့ဖုပှၢ်န့ၣ်ဘၣ်ဒီးဒုး ဝဲအိၣ်ဒီးအဖိမုၣ်ခံဂၤလီၤ, ပၢ်တလိၣ်ဘၣ်တဲဝဲ, တဘျီညါန့ၣ်နီၤ တထံၣ်ညါန့ၣ် အပၢ်ဒုးကတဲာ်ကတီၤထီၣ်ဝဲဒၣ်ဒီးအတၢ်ဘိၣ်ဒီးအတၢ်စၢၤနီၤ, ကတဲာ်ကတီၤထီၣ်ဝဲဒၣ်ဒီးအတၢ်ဘိၣ်ဒီးအတၢ်စၢၤတဘျီညါန့ၣ်ဒီး အပၢ်ဒုးလဲၤလီၤ. အပၢ်လဲၤဝဲန့ၣ် မ့ၢ်ဘၣ်ဃးလၢနတဲကၠီၤကၢၣ်ဒိၣ်န့ၣ်ဒုး ပှၤတထံၣ်ညါန့ၣ်ဒုး တၢ်ကျၢၤဘၣ်သးဂ့ၤမးနီၤ, တၢ်ကျၢၤဘၣ်သးဂ့ၤမး ဝဲဒုး သးသထ့ဖုပှၢ်တအိၣ်ဘၣ်ကၢ်ဒုးဝဲဒုး သးပျၢ်လီၤကျီၢ်မ့ၢ်မုာ်ပျၢ် ပျၢ်တမုာ်ဘၣ်ဒီးဝံၤလၢၤဝဲနီၤ. တဘျီညါန့ၣ် ကၠီၤကၢၣ်ဒိၣ်န့ၣ်နီၤ ပှၢ်နီၤလၢနတဲ ဝဲဂဲၤဆၢထၢၣ်ညီလၢ 7 နၣ်ရံၣ် 8 နၣ်ရံၣ်ဂၤန့ၣ် ဒီးဝဲဂဲၤဆၢထၢၣ်ဖီအီၣ်မ့ၤဖီအီထံနီၤ, အီၣ်မ့ၤအီထံဝံၤတဘျီညါန့ၣ် ဒီးဝဲပျၢ်လီၤဝဲဒၣ်ကျီၢ်လၢအနၣ်ရံၣ် 10 န့ၣ်နီၤ, ဝဲပျၢ်လီၤဝဲဒၣ်ကျီၢ်လၢအနၣ်ရံၣ် 10 န့ၣ် တထံၣ်ညါန့ၣ်ဒုးဝဲကွၢ်ဒၣ်ကျီၢ်ဖဲန့ၣ်, အဝဲကွၢ်ကွၢ်ပှၤဘၣ်ဖဲမုၢ်ဃ့လီၤ 1 နၣ်ရံၣ်ဂၤ 2 နၣ်ရံၣ်ဂၤန့ၣ် ကၠီၤကၢၣ်ဒိၣ်န့ၣ် ဒီးဝဲဟးက့ၤနီၣ်ဝဲဒၣ်ကျီၢ်လံ. ဝဲဟးက့ၤနီၣ်လီၤကျီၢ်လၢနတဲကရၢပူၤန့ၣ် ဒီးဝဲအိၣ်ဒၣ်လၢဒဲန့ၣ်ဒီးဝဲဖီအီၣ်မ့ၤဖီအီထံနီၤ, မ့ၢ်ဘၣ်ဃးလၢနတဲသထ့ဖုပှၢ်တဟီန့ၣ်နီၤ, အဖိမုၣ်တဂၤန့ၣ်တကျၢၤဒီးတၢ်ဖံးတကျၢၤဒီးတၢ်မၤဒိၣ်ဒိၣ်ဘၣ်, ဒီးဖီအီၣ်မ့ၤဖီအီထံဒီးတအဲၣ်သ့ဒိၣ်ဒိၣ်ယဲၢ်ဘၣ်နီၤ, ဖီအီၣ်မ့ၤဖီအီထံဒီးတအဲၣ်သ့ဒိၣ်ဒိၣ်ယဲၢ်ဘၣ်, တၢ်အိၣ်ဝဲဒၣ်လၢအဒၢးဒ်နီၤ တအီၣ်ဘၣ်မ့ၤတအီၣ်ဘၣ်ထံနီၤ, တအီၣ်ဘၣ်မ့ၤတအီၣ်ဘၣ်ထံဘၣ်တဘျီညါန့ၣ်ဒုး ဝဲမၤတၢ်တပ့ၢ်ယဲၢ်ဘၣ်, တၢ်ဒ်နီၤ ကဘၣ်လဲၤဃုအီၣ်မ့ၤကဘၣ်လဲၤဃုအီၣ်ထံဖဲလဲၣ်နီၤ. တထံၣ်ညါန့ၣ်ဒုး ဝဲဆိကမိၣ်ဒၣ်ဒၣ်လၢနီၤ အခွါကၠီၤကၢၣ်ဒိၣ်န့ၣ်, တၢ်ဒ်နီၤ ယကဘၣ်လဲၤလီၤဃုအီၣ်မ့ၤလၢ ဘၣ်ဃးလၢယခွါကၠီၤကၢၣ်ဒိၣ်ဝဲဒီး, တထံၣ်ညါန့ၣ်ဒုး ဝဲဟဲလီၤလံ. အဝဲဟဲဟဲနီၤ ပှၤဝဲဟဲတဲဒၣ်လၢ အခွါကၠီၤကၢၣ်ဒိၣ်န့ၣ် ကဲခွါ, နဖီအီၣ်မ့ၤနဖီအီထံမံၤလဲၣ်ဧါနီၤ တဲဝဲ. ဒီးဖီအီၣ်မ့ၤဖီအီထံဝံၤလံမး တဲဝဲ. နဖီအီၣ်မ့ၤနဖီအီထံမ့ၢ်ဝံၤနီၤ ခွဲးလီၤန့ၢ်နသးမ့ၤဒီးနီၤ, ဝဲဒၣ်ဒီးပကဲလၢသထ့ဖိမုၣ်ဒီဂၤညါဒီး ဘၣ်ပာ်ကဲဝဲပှၤယဲၢ်ဒီး, အ့ဟ့ၣ်ကၠီၤကၢၣ်ဒိၣ်အိၣ်ထီၣ်လၢသးပူၤဒံးကလဲၣ်ခီလဲၣ်နီၤ, ယဘၣ်ဟဲကဲန့ၢ်လၢနပၢ်ပျဲၢ် ယဘၣ်ကွၢ်န့ၢ်ဒီးနပၢ်ကျီၢ်နၢ်ရၢ်ဒုး, ယကဘၣ်ခွဲးဒီးဒုးအီၣ်နၤဒီးမ့ၤဖိဒီးထံဖိ, ပှၤတထံၣ်ညါန့ၣ် ကၠီၤကၢၣ်ဒိၣ်န့ၣ်ဒုး ဝဲတဲပိၢ်တဲအါတၢ်ဘၣ်. ဝဲတဲပိၢ်တဲအါတၢ်ဘၣ်တဘျီညါန့ၣ်ဝဲန့ၣ် ဒီးဝဲခွဲးလီၤန့ၢ်ဝဲဒၣ်လၢမ့ၤဖိထံဖိန့ၣ်နီၤ, ဝဲခွဲးလီၤန့ၢ်ဝဲဒၣ်လၢမ့ၤဖိထံဖိန့ၣ်နီၤ တထံၣ်ညါန့ၣ်ဝဲန့ၣ် ပှၤနတဲ သထ့ဖိမုၣ်န့ၣ် ဝဲအီၣ်မ့ၤအီထံဝံၤဒၣ်ဖဲန့ၣ်, အီၣ်မ့ၤအီထံဝံၤတဘျီညါဒုးဒုး, အဝဲက့ၤတဘျီညါ မ့မ့ၢ်လၢနတဲကၠီၤကၢၣ်ဒိၣ်န့ၣ် ဝဲမံဒၣ်လၢနတဲလၢတီၤလၢဒဲဒုး နတဲတဂၤနီၤ ပှၤ ကၠီၤကၢၣ်ဒိၣ်န့ၣ်မၤတၢ်ဝဲဒ်အခဲမုၢ်ဆ့ၣ်မးဒီးဝဲတၢ်မ့ၢ်ဟဲဃုအီၣ်မ့ၤမ့ၢ်ဟဲဃုအီၣ်ထံမး, သးတဟူးထီၣ်ဘူးသးတဟူးထီၣ်တံၢ်လၢၤဘၣ်နီၤ. တထံၣ်ညါန့ၣ် ပှၤလၢနတဲမုၢ်ဆ့ၣ်ထီၣ်ဒီးတဂီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ကၠီၤကၢၣ်ဒိၣ်န့ၣ်နီၤ ပှၤဝဲ လုးဘၢထီၣ်ခိၣ်ဒီးယၣ်တဘ့ၣ်န့ၣ်နီၤ မုၢ်ဆ့ၣ်လီၤခံပူၤလံနီၤ ဝဲတဟူးထီၣ်ဘၣ်. ဝဲတဟူးထီၣ်ဘၣ်နီၤ လၢန့ၣ်အီၤဒုး နတဲသထ့ဖိမုၣ်န့ၣ်ဒုး ဝဲဟဲလီၤလံနီၤ. သထ့ဖိမုၣ်န့ၣ်ဒီး ဝဲဟဲလီၤဝဲဒၣ်န့ၣ် ဝဲဟဲလီၤဝဲန့ၣ် ဟဲကိးဒၣ်ကၠီၤကၢၣ်ဒိၣ်န့ၣ် ဟဲကိးဝဲဒၣ်န့ၣ်နီၤ ပှၤတၢ်တဟူးထီၣ်ဘၣ်နီၤ. အ့ဟ့နီၤ မၤဝဲဒၣ်ဒ်သိးလၢနတဲ တၢ်တပာ်နၢ်ဟူသးဘၣ်န့ၣ် ဝဲကိးမးကိး ကိးမးကိးအ့ဟ့ဒီး ပှၤတၢ်ဒီးကၢ်လဲၣ်ခီလဲၣ်နီၤ. တထံၣ်ညါန့ၣ် ဝဲလဲၤဃီၤဒၣ်လၢ နတဲကၠီၤကၢၣ်ဒိၣ်အအိၣ်ဘၣ်ဘၣ်န့ၣ်နီၤ. ဝဲလဲၤဃီၤဒၣ်လၢကၠီၤကၢၣ်ဒိၣ်အအိၣ်ဘၣ်ဘၣ်န့ၣ် ဒီးအဝဲဝံၤတၢ်လၢ နတဲကၠီၤကၢၣ်ဒိၣ်အနၢ်န့ၣ်နီၤ. ဝဲပဝံၤဒၣ်နတဲကၠီၤကၢၣ်ဒိၣ်အနၢ်န့ၣ် ပှၤကၠီၤကၢၣ်ဒိၣ်အနၢ်န့ၣ် ပှၤတၢ်ဆါဘၣ်ယဝဲကိးညါဆါနီၤ လၢအစုတခီဒုးနီၤ ဖီၣ်ညီလၢ နတဲပှၤနိပ့ၤခံဖျၢၣ်န့ၣ် အဆါနီၤ. ပှၤတထံၣ်ညါန့ၣ်ဝဲန့ၣ် ဒ်သိးလၢ တဲသထ့ဖိမုၣ်န့ၣ် အဝဲပျၢ်ဝံၤညါသွါနၤ, တဲဝဲ ခွါကၠီၤကၢၣ်ဒိၣ် နၤတၢ်ဒုးနဟးမၤကြီ နဟးဖီၣ်ကြီလံဒီး ဒီးဖဲလဲၣ်နၤ တဲဝဲ သးဖီၣ်ဒီးမတၤလီၤ တဲဝဲ သးဖီၣ်မတၤနီတမံၤ, ဒီးတၢ်ဆါဒီးပကိးပသူဒီး တဲဝဲ ပစုထုးပခီၣ်ထုးတၢ်လီၤဒီး တဲဝဲ, နၤဒုးခိးတုၤလၢယပၢ်မ့ၢ်ဟးက့ၤမး ယကတဲဘၣ်ဒီးယပၢ်ဒီး, တထံၣ်ညါနီၤ ကၠီၤကၢၣ်ဒိၣ်န့ၣ်ဒုးမၤတသ့မၤတဘၣ်, ဒီးဖဲလဲၣ်နၤ တဲဝဲ ယဖီၣ်, နဟံးန့ၢ်ပၠးအလီၢ်ဒီး အအံၤမ့ၢ် တဲဝဲ အအံၤ, အိၣ်မ့ၢ် ယနူနူပံၤခံဖျၢၣ်အံၤမ့ၢ် တဲဝဲ နဖီၣ်မ့ၢ်, တဲဝဲ စုထုးခီၣ်ထုးတၢ်လီၤ ခွါမုၣ် တဲဝဲ ပှၤတထံၣ်ညါန့ၣ်နီၤ မ့ၢ်ဘၣ်ဃးလၢနတဲအခွါမုၣ်ဒီး ပာ်ပာ်ပှံၢ်တၢ်ဒီး တအီၣ်မ့ၤတအီၣ်ထံလၢၤဘၣ်နီၤ, တအီၣ်မ့ၤတအီထံလီၤဒီး ကၠီၤကၢၣ်ဒိၣ်န့ၣ် ဒီးအဝဲဖီအီၣ်မ့ၤဖီအီထံဖဲန့ၣ်နီၤ အဝဲအီၣ်မ့ၤအီထံဝံၤတဘျီညါန့ၣ်ဒီး ဝဲပျၢ်လီၤက့ၤဒၣ်လၢ နတဲကျီၢ်ဖဲန့ၣ်, ဝဲပျၢ်လီၤက့ၤဒၣ်ကျီၢ်တဘျီညါန့ၣ်နီၤ ပှၤတုၤလၢ မုၢ်လီၤဘၣ်ထီၣ်ဝဲဒီး အဝဲဟးက့ၤပျိးဒီးဝဲဒၣ်အကျီၢ်ဒီးလံ ဝဲဟးက့ၤပျိးဒၣ်အကျီၢ်ဒီးတဘျီညါန့ၣ်ဒီး ဝဲဟးက့ၤဖီအီၣ်ဒီးမ့ၤဖိဒီးထံဖိနီၤ, ပှၤမၤပၠးတထါဒုးငဲ ငဲငဲနီၤ ပှၤတထံၣ်ညါန့ၣ်ဒုး သထ့ဖိမုၣ်န့ၣ်ဟဲပၢၢ်လီၤဒီးလံနီၤ, သထ့ဖိမုၣ်န့ၣ် ဟဲပၢၢ်လီၤန့ၣ် ဟဲကးဒၣ်လၢ အခွါကၠီၤကၢၣ်ဒိၣ်န့ၣ်, ဟဲကးဒၣ်ခွါကၠီၤကၢၣ်ဒိၣ်န့ၣ် နအီၣ်မ့ၤနအီထံဝံၤလၢ်, သးအီၣ်ဝံၤလံမး တဲဝဲ, ပှၤသးလဲၤအီၤဒီးသးတအီၣ်ဘၣ်မ့ၤဘၣ်ဒီနံၤ သးမၤတပ့ၢ်လၢၤဘၣ်, ဒီးသးကအီၣ်မ့ၤသးကအီထံလီၤ, ဒီးမၤလီၤန့ၢ်ဒီးသးမ့ၤသးထံဒ်, အ့ဟ့ၣ်ဒီး ကလဲၣ်ခီလဲၣ်နၤခွါမုၣ် ဒီးနကစၢ်မုၣ်သးအီၣ်ဒုးဒီးနဘုးလီၤဒီး, သးကဲလၢနတဲသထ့ဖိမုၣ်ဒီတဂၤညါဒီး တဲဝဲ နဘၣ်ပာ်ကဲသးယ့ၢ်ဒီး ပှၤကၠီၤကၢၣ်ဒိၣ်ဒုးမၤတဘၣ်ဘၣ်နၤ, တၢ်မၤတဃိဒီး တၢ်ဒုး ဘၣ်ကွၢ်န့ၢ်ဒီးပှၤကျီၢ်ဒံး ဘၣ်ကဲန့ၢ်ဒံးဒီး နတဲဒီးပှၤပျဲၢ်တဆီဘၣ်ဘုးလီၤန့ၢ်ဒံး ဒ်လၢပှၤမ့ၤလၢပှၤထံဒီးကမၣ်န့ၣ်ဒီး တၢ်မၤတခိၣ်န့ၣ်နီၤ, တထံၣ်ညါန့ၣ် ကၠီၤကၢၣ်ဒိၣ်န့ၣ်ဒုး ဝဲတဲပိၢ်ဝဲတဲအါဘၣ်နီၤ, ဝဲတဲပိၢ်တဲအါဘၣ်တဘျီညါဝဲန့ၣ် ဝါ ဒီးနတဲဒီးသထ့ဖိမုၣ်ခံဂၤန့ၣ်ဒုးနီၤ, ဝဲအိၣ်ဒၣ်ဖဲန့ၣ် ယံာ်ထီၣ်ယံာ်ထီၣ်န့ၣ်ဒုးနီၤ ပှၤ ဝဲကွၢ်လိာ်သးဒုးနီၤ မဲာ်သၣ်ဒုး မဲာ်ထူၣ်ဒုးလိာ်သးယဲနီၤ, ဘၣ်တနံၤန့ၣ် ဒ်သိးလၢ နတဲသထ့ဖိမုၣ်န့ၣ်နီၤ, သထ့ဖိမုၣ်န့ၣ်နီၤ ပှၤဘၣ်ဒီးဒုးတၢ်အဲၣ်ဘၣ်တမုာ်ဒိၣ်ဒိၣ်ယံဘၣ်နီၤ, တၢ်ဘၣ်တမုာ်ဒိၣ်ဒိၣ်ဘၣ်န့ၣ် ဒီးဝဲဟဲလီၤမံဒၣ်လၢ နတဲကၠီၤကၢၣ်ဒိၣ်အဒဲန့ၣ် ဝဲဟဲလီၤမံဒၣ်လၢကၠီၤကၢၣ်ဒိၣ်အဒဲန့ၣ် တထံၣ်ညါဒီးကၠီၤကၢၣ်ဒိၣ်လဲၤပျၢ်လီၤကျီၢ်ဝံၤတဘျီညါန့ၣ်ဒီး အဝဲဟးက့ၤဒၣ်အံၤ, အဝဲဟးက့ၤဒီးဝဲထံၣ်ဒၣ်လၢ နတဲ သထ့ဖိမုၣ်ဒီးဝဲဟဲမံနီၤလၢဒဲပူၤနီၤ, ဝဲဟဲမံနီၤလၢဒဲပူၤတဘျီညါဝဲန့ၣ် တထံၣ်ညါဒီးကၠီၤကၢၣ်ဒိၣ်န့ၣ်တၢ်စံးအီၤ, ဒီးခွါမုၣ် ဒီးနဘၣ်ဒီးမတၤဒုလဲၣ်နၤ, သ့ၣ်ညါဘၣ်တၢ်တကံတၢ်တကးသးတဲဝဲ, တၢ်ဘၣ်သးဒုးတအဲၣ်မုာ်ဒိၣ်ဒိၣ်ဘၣ်တဲဝဲ, ဒီးမ့တမံၤမ့တမံၤဒီးတဲဝဲလၢ ခွါကၠီၤကၢၣ်ဒိၣ် နဟဲဘ့ၣ်ဝဲယၤတထံၣ်မးတဲဝဲ တထံၣ်ညါန့ၣ်ဝဲန့ၣ်နီၤ ခွါကၠီၤကၢၣ်ဒိၣ်ဒုးမၤတသ့မၤတဘၣ်ဘၣ်, တဖီၣ်ဘၣ်ပိာ်မုၣ်နီတဘျီဒီးနီၤ ပှၤဝဲဖီၣ်ဒၣ်ဒီးစုဆူၣ်ခီၣ်ဆူၣ်ယဲ ဒီးတဘျီညါဒီး ကၠီၤကၢၣ်ဒိၣ်န့ၣ် ဒီးဝဲဘ့ၣ်ဝဲဒၣ်ဖဲန့ၣ် ဝဲဘ့ၣ်ဘ့ၣ်ဘ့ၣ်နီၤ ပှၤနီၤ ဘၣ်ဃးလၢသထ့ဖိမုၣ်န့ၣ် တၢ်တဘ့ၣ်လၢတကဲ ပှၤကၠီၤကၢၣ်ဒိၣ်ဒိၣ်ဘ့ၣ်နီၤ ပှၤမၢလၢန့ၣ်ဘ့ၣ်လၢန့ၣ် ပှၤမၢလၢန့ၣ်ဘ့ၣ်လၢန့ၣ်နီၤ ပှၤ တထံၣ်ညါန့ၣ် ကၠီၤကၢၣ်ဒိၣ်နီၤ ဝဲဘ့ၣ်ဘ့ၣ်နီၤ ပှၤနီၤ စုလဲၤဘၣ်ညါလၢ နတဲပှၤနူနူပ့ၤလီၤန့ၣ် ပှၤတဲအီၤ တမ့ၢ်ဘ့ၣ်လၢန့ၣ်ဘၣ် ပှၤတဲအီၤဘ့ၣ်လၢအီၤ မ့ၢ်အခွါမုၣ်တဲဝဲ သးပ့ၤနီၣ်ဒီးသးပ့ၤနီၣ် ပှၤ တထံၣ်ညါန့ၣ် ကၠီၤကၢၣ်ဒိၣ်ဘ့ၣ်ဝဲဒၣ်ဖဲန့ၣ်တစ့ၢ်ဖိယဲ ဘ့ၣ်ဝဲဒၣ်ဖဲန့ၣ်တစ့ၢ်ဖိတဘျီညါန့ၣ်ဝဲန့ၣ်နီၤ တၢ်တဲအီၤဘၣ်လံ ဘၣ်လံတဘျီညါန့ၣ်ဝဲန့ၣ် မ့ၢ်ဘၣ်ဃးလၢ နတဲဒ်သိး သထ့ဖိမုၣ်ဃီန့ၣ် ဒီးဝဲက့ၤထီၣ်ဝဲဒၣ်န့ၣ် အဝဲက့ၤက့ၤနီၤ အဝဲက့ၤထီၣ်တုၤလၢဘၣ်ဃးလၢနတဲလၢအဟံၣ်လၢအဃီန့ၣ် က့ၤထီၣ်တုၤလၢအဟံၣ်လၢအဃီန့ၣ်နီၤ ပှၤကၠီၤကၢၣ်ဒိၣ်ဒုးတထံၣ်ညါဒုးနီၤ တၢ်ကူၣ်ထီၣ်ဒုးတလိၤဒိၣ်ဒိၣ်လၢၤဘၣ် ပှၤတၢ်ဒုး တဲဝဲမၤတထံၣ် သထ့ဖိမုၣ်ဝဲဒုးနီၤ ယကမၤတုၤလၢနီၤ ကဘၣ်ကဲယမါတထံၣ်အဲနီၤ ပှၤဒုး အပၢ်ဒုးနီၤ မ့ၢ်ကဟးက့ၤစံး ယကဟးက့ၤစံးမီၢ်လၢနီၤ တယာ်ဒုးတဘၣ်ဘၣ် မ့ၢ်ဘၣ်ဃးလၢအဖိမုၣ်ဒုးနီၤ ကဘၣ်ကဲလၢယမါဒၣ်ဟီနီၤ တဘျီညါန့ၣ်နီၤ ပှၤကၠီၤကၢၣ်ဒိၣ်န့ၣ် ဒီးဘၣ်ကွၢ်ကျီဒီးကွၢ်လီၤနီၤ တၢ်တနံၤနီၤန့ၣ် ကၠီၤကၢၣ်ဒိၣ်န့ၣ်နီၤ ဝဲထုးထီၣ်ဒီးအခိၣ်နူာ်ဒီးလၢအသီတကွဲးနီၤ ဝဲထုးထီၣ်ဒီးဝဲဒၣ်အခိၣ်နူာ်လၢအသီတကွဲးန့ၣ် အဝဲမၤဒ်သိးလၢနီၤ အဝဲအိၣ်တဆူၣ်ဝဲအိၣ်တချ့ဘၣ်န့ၣ် ဒီးဝဲလုးထီၣ်ဝဲဒၣ်ဒီးယၣ်ဖးဒိၣ်တဘ့ၣ်နီၤ ဝဲလုးထီၣ်ဝဲဒၣ်ဒီးယၣ်ဖးဒိၣ်တဘ့ၣ်န့ၣ် ဒီးတနီၤနီၤတရဲၣ်ရဲၣ်နီၤ တနီၤနီၤတရဲၣ်ရဲၣ် တထံၣ်ညါန့ၣ်ဒုးနီၤ ပှၤမ့ၢ်ဘၣ်ဃးလၢနတဲသထ့ဖိမုၣ်ဒုး ဝဲဟဲပၢၢ်လီၤဒီးလံ သထ့ဖိမုၣ်ဟဲပၢၢ်လီၤတဘျီညါန့ၣ်နီၤ တထံၣ်ညါန့ၣ် ဝဲဟဲကွၢ်ဒၣ်လၢနတဲ အခွါကၠီၤကၢၣ်ဒိၣ်န့ၣ်နီၤ ဝဲဟဲကွၢ်ဒၣ်လၢအခွါကၠီၤကၢၣ်ဒိၣ်န့ၣ် ဒီးဟဲကိးဒၣ်ဝ့ခွါ ဝ့ခွါ ပှၤတထံၣ်ညါန့ၣ် ဒီးတၢ်တကိးဆၢဘၣ် ဒီးတၢ်တနီၤနီၤတရဲၣ်ရဲၣ် ဒီးလဲၤကုၢ်ထီၣ်ဝဲဒၣ်ယၢ်န့ၣ်ဒီး ဒီးတဲဝဲခွါနဘၣ်ဒီးမနုၤဒုလဲၣ်နၤတဲဝဲ, ပှၤသ့ၣ်ညါလၢၤဘၣ် တၢ်တနံၤညါဒီးကွၢ်ကျီၢ်ဒုတကဲလၢၤဘၣ် တဲဝဲ တၢ်တကံတၢ်တကးထီၣ်အံၤနၤတဲဝဲ, ဒီးတၢ်တကံတၢ်တကးမ့ၢ်ထီၣ်ဒီးပကဘ့ၣ်နၤဒုတဲဝဲ, တဘျီညါန့ၣ် မ့ၢ်ဘၣ်ဃးလၢနတဲ သထ့ဖိမုၣ်န့ၣ်ဟီဒု တၢ်ဘ့ၣ်ဝဲဒၣ်ဖဲန့ၣ်, တၢ်ဘ့ၣ်အီၤဖဲန့ၣ် ဒီးဘ့ၣ်တဘ့ၣ် ဘ့ၣ်တဘ့ၣ် ပှၤတထံၣ်ညါ တဲဝဲ, ပှၤနဘ့ၣ်ယၤယၤတနီၤ တဘၣ်လီၤဒိၣ်ဒိၣ်ဘၣ် ဒီးယကသါဒုတန့ၢ်ဒိၣ်ဒိၣ်ဘၣ်တဲဝဲ, ပှၤ မ့ၢ်လိၣ်လၢမဟါမၤလၢမူခိၣ်စူၤကျါအါတလၢဟီဧါတဲဝဲ, ဒီးမ့တမံၤမ့တမံၤန့ၣ် ဒီးနထီၣ်ဆံၣ်နဝဲလၢ နတဲယသးနါပှၢ်ခိၣ်တထံၣ်ဧါနၤ, ကၠီကဒိၣ်န့ၣ်ဒု တၢ်ကူၣ်ထီၣ်ဒုစ့တုၤယံလီၤ, ပှၤတထံၣ်ညါန့ၣ် သထ့ဖိမုၣ်န့ၣ်ဟီဒုဒီး အ့ဟ့ၣ်ဒီးထီၣ်ဆံၣ်နဒီးလၢ သးနါပှၢ်ခိၣ်ဒီးကၢ်လ့နၤတဲဝဲ, ပှၤတဘျီညါဒုမၤတဘၣ်ဘၣ်နီၤ ဒ်သိးလၢကၠီကဒိၣ်မၢအသိးန့ၣ်ဒု ဝဲမၤလီၤနီၤ, ဝဲထီၣ်ဆံၣ်နဝဲဒၣ်လၢ တဲဒ်သိးလၢ ကၠီကဒိၣ်အသးနါပှၢ်ခိၣ်န့ၣ်နီၤ ပှၤတထံၣ်ညါဝဲန့ၣ်နီၤ ကၠီကဒိၣ်န့ၣ် တဲထီၣ်ဝဲဒၣ်ကိးညါတစဲးဖိ တဲဝဲခွါမုၣ် နမၤယါနီၤ မ့မ့ၢ်လၢအစၢၤဒီးပှၢ်နီၤ ဝဲဖီၣ်ယၤလၢ တဲပှၤခံကိးန့ၣ်နီၤ ပှၤတစ့ဖိန့ၣ် တဲဝဲ တဲဝဲခွါမုၣ် ဘၣ်လံတဲဝဲ လီၤကစၢ်ထီၣ်ဒုတဆံးဘၣ်နီၤ, တဘျီညါန့ၣ်ဝဲန့ၣ် ဒီးမ့ၢ်ဘၣ်ဃးလၢနတဲ သထ့ဖိမုၣ်န့ၣ်ဒီး အဝဲစံၣ်လီၤဝဲဒၣ်န့ၣ်, တဘျီညါန့ၣ် သထ့ဖိမုၣ်န့ၣ်ဝဲန့ၣ် ဒီးအဝဲဖီၣ်န့ၢ်ဝဲဒၣ်လၢ နတဲမ့ၤဖိထံဖိန့ၣ်နီၤ, ဖီၣ်ဝဲဒၣ်မ့ၤဖိထံဖိဝံၤတဘျီန့ၣ်ဒီး အဝဲအီၣ်တကိးမ့ၤဒီးကၠီကဒိၣ်ဖဲန့ၣ်, အီၣ်တကိးမ့ၤဝံၤတဘျီညါန့ၣ် ဒီးသထ့ဖိမုၣ်န့ၣ်ဒုး ဝဲက့ၤထီၣ်ဝဲဒၣ်န့ၣ် ဒီးအဝဲက့ၤထီၣ်ဒၣ်လၢ နတဲလၢအဒၢးလၢအလီၢ်န့ၣ်, မ့ၢ်ဘၣ်ဃးလၢ နတဲကၠီကဒိၣ်န့ၣ်ဟီဒုဒီး အဝဲမံဒၣ်လၢ နတဲလၢအတီၤလၢအဒဲဒ်တဂၤနၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်ဒုး မ့ၢ်ဘၣ်ဃးလၢနတဲ သထ့ဖိမုၣ်ဒုးဝဲဟဲလီၤဒီးလံ, အဝဲဟဲဟဲဒီး အဝဲဟဲတုၤလီၤဒီးလၢ နတဲကၠီကဒိၣ်လံ တမ့ၢ်ဘၣ် တဲဝဲခါကန့ၣ်ဒုး တဲဝဲခွါမုၣ်ဧၢ, တၢ်တနံၤညါဒီးနီၤ ပလဲၤကွၢ်ကျီၢ်ဘၣ်ခံဂၤမၢ်တဲဝဲ, ဒီးတဲ ဒ်သိးလၢယဲဒၣ်တဂၤဒီး တကွၢ်ဘၣ်ကျီၢ်နီတဘျီဒီးတဲဝဲ, လဲၤကွၢ်ကျီၢ်သ့ဝဲလၢနၤအါ, တဲဝဲလဲၤကွၢ်သ့ဝဲ, မ့တမံၤမ့တမံၤဒီးနီၤ နလဲၤပျးလၢ ဘၣ်ဃးလၢယခံန့ၣ် တဲဝဲတလိၣ်ဘၣ်နီၤ, ဒီး တထံၣ်ညါန့ၣ် ကၠီကဒိၣ်န့ၣ်နီၤ ပှၤနီၤ ဝဲပျၢ်လီၤဝဲဒၣ်ကျီၢ်န့ၣ်ဒုး ဝဲပျၢ်လီၤသးခံလၢ နတဲသထ့ဖိမုၣ်ဒီးဖဲန့ၣ်နီၤ ဝဲပျၢ်လီၤသးခံဒီးသထ့ဖိမုၣ်ဖဲန့ၣ်ဝဲနီၤ ပှၤ မ့ၢ်ဘၣ်ဃးလၢနတဲကၠီကဒိၣ်နီၤ ပှၤကျီၢ်တလိၤဖိလၢဘၣ်ကၠီသ့ၣ်တဖၣ်န့ၣ်ဒုး ဝဲဟ့ၣ်န့ၢ်ဒၣ်လၢ နတဲ သထ့ဖိမုၣ်န့ၣ် ဝဲဟ့ၣ်န့ၢ်ဝဲဒၣ်သထ့ဖိမုၣ်န့ၣ် ပှၤတဲဝဲခွါမုၣ်နကွၢ်လံန့ၣ်တဲဝဲ, ကျီၢ်ဘၣ်ကၠီသ့ၣ်တဖၣ်န့ၣ်ဒုး နကွၢ်တမုာ်ယၤတဲဝဲ, တဲဝဲကျီၢ်ဘၣ်ကၠီသ့ၣ်တဖၣ်န့ၣ်ဒုး ကွၢ်ဒီးကွၢ်မုာ်မးတဲဝဲ, အါ တဲဝဲနကွၢ်န့ၣ်မုာ်န့ၣ်တဲဝဲ မ့မ့ၢ်ဒ်သိးလၢ နကစၢ်မးဒုးမုာ်ဒိၣ်န့ၣ်တဲဝဲ, အလါနခွါတဲဝဲ နဟးတဲကြီမတၤဒုးကန့ၣ်လဲၣ်, အါ တဲကြီဝဲလဲၣ် ခွါတဲနၤတပှၢ်တဝဲတဲဝဲ, တထံၣ်ညါန့ၣ် ဒီးခံဂၤန့ၣ်ဝဲန့ၣ် ဝဲလဲၤပျၢ်လီၤကျီၢ်လၢ နတဲပျီဖးလဲၢ်ပူၤန့ၣ်, ဝဲလဲၤပျၢ်လီၤဝဲဒၣ်ကျီၢ်လၢပျီဖးလဲၢ်ပူၤတဘျီညါန့ၣ် ဝဲန့ၣ် မ့ၢ်ဘၣ်ဃးလၢနတဲ ကၠီကဒိၣ်ဒီးနတဲဒီး သထ့အဖိမုၣ်န့ၣ်နီၤ ဝဲဆ့ၣ်နီၤတဲတက့ၢ်တဲတကိးဒၣ်ဖဲန့ၣ်နီၤ မ့ၢ်ဘၣ်ဃးလၢကၠီကဒိၣ်ဒီးတၢ်ကူၣ်ထီၣ်လၢနတဲ ကမၤ အကမၤဖဲယံၤကြဲၣ်က့ၤမးမးလီၤနီၤ ဝဲန့ၣ် ပှၤပှၤတၢ်လၢခိၣ်နူာ်က့မးနီၤ တဘျီညါန့ၣ် ဝဲဆီကဒံဆီကဒါလၢ ဘၣ်ဃးလၢနတဲ သထ့ဖိမုၣ်လံ ဝဲဆီကဒံဆီကဒါဝဲဒၣ်ဖဲန့ၣ်န့ၣ်နီၤ ပှၤလၢ ပှၤတအိၣ်နီတဂၤဘၣ်ယံၤဟီဒီးပှၤတီဒီးပှၤဒဲန့ၣ် ဒီးတၢ်ခဲခဲကဲကဲန့ၣ်နီၤ တထံၣ်ညါန့ၣ်နီၤ မ့ၢ်ဘၣ်ဃးလၢကၠီကဒိၣ်နီၤ ဝဲကနိလီၤဃံဒၣ်လၢ နတဲသထ့ဖိမုၣ်လံနီၤ ဝဲကနိလီၤဃံဒၣ်လၢသထ့ဖိမုၣ်တဘျီညါန့ၣ်ဒုး ဝဲမၤဝဲဒၣ်ဖဲန့ၣ်တရီနီၤ ပှၤ မ့ၢ်သီသီခါလၢသထ့ဖိမုၣ်ဒၣ်န့ၣ်နီၤ ပှဲၤဒီးမဲာ်ထံပှဲၤဒီးမဲာ်နိနီၤ အါ ပတဲနၤလံ ဒီးခွါကၠီကဒိၣ်တဂၤဒုးမၤတဂ့ၤ ဒီးမၤတဂ့ၤနီၤ အါ ခွါမုၣ် နဘၣ်ကိၢ်နဘၣ်ဂီၤမးလဲၣ်နၤတဲဝဲ တၢ်သ့ၣ်တဖၣ်န့ၣ်ဒုး ခဲကီးန့ၣ် နကတဲဒီးလၢမုာ်မးမးလီၤတဲဝဲ တထံၣ်ညါန့ၣ် ဒီးဝဲတဲပိၢ်တဲအါလၢၤဘၣ် ဝဲတဲပိၢ်တဲအါလၢၤဘၣ်တဘျီညါန့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဒဲန့ၣ်နီၤ ဟးက့ၤနီၣ်က့ၤဝဲဒၣ်ဒီးကျီၢ်သ့ၣ်တဖၣ်န့ၣ် ဟးက့ၤနီၣ်က့ၤဒၣ်ဒီးကျီၢ်သ့ၣ်တဖၣ်န့ၣ်နီၤ တထံၣ်ညါန့ၣ် မ့ၢ်ဘၣ်ဃးလၢသထ့ဖိမုၣ်ဒုးက့ၤထီၣ်လၢဒၢးက့ၤထီၣ်လၢလီၢ်ဒုးတမုာ်လၢၤဘၣ်နီၤ က့ၤထီၣ်လၢဒၢးက့ၤထီၣ်လၢလီၢ်ဒုးတမုာ်လၢၤဘၣ် ဒီးဝဲအိၣ်ဝဲဒၣ်လၢ နတဲဒီးကၠီကဒိၣ်ဖဲန့ၣ် အိၣ်ဝဲဒၣ်ဒီးကၠီကဒိၣ်ဖဲန့ၣ်နီၤ ကထီၣ်ဘးညါလၢ ဒီဒီနွံတီၢ်ပူၤလံ ကထီၣ်ဘးညါလၢနတဲဒီဒီနွံတီၢ်ပူၤလံယဲနီၤ ထီၣ်ဘးလၢဒီဒီနွံတဘျီညါဒုး မ့ၢ်ဘၣ်ဃးလၢနတဲသထ့ အဖိမုၣ်တၢ်ဒုးနီၤ ပှၤကၠီၤကၢၣ်ဒိၣ်ဒုး တဲတဒၣ်ဝဲကိးမုၢ်ဟါကိးမုၢ်ဟါဒုးဒၢးထီၣ်ဝဲဒုးနီၤ, ပှၤတယံာ်တမီၢ်န့ၣ် ဒ်သိးလၢနတဲ ကၠီၤကၢၣ်ဒိၣ်န့ၣ်ဟီန့ၣ်နီၤ, ပှၤဝဲအိၣ်ဒၣ်န့ၣ် တၢ်ဒုးမ့ၢ်ဘူးလီၤလၢ အပၢ်ဒုးခါက့ၤလံဧါ ဒုးတယာ်ဒုးတဘၣ်ဘၣ်နၤနီၤ, တဘျီညါန့ၣ် ပှၤတၢ်တနံၤန့ၣ် ဒ်သိးလၢနတဲသထ့ဖုပှၢ်န့ၣ်ဒုးနီၤ, အဝဲဟးက့ၤလံ အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအဟံၣ်လၢအဃီန့ၣ်, ဝဲဟးက့ၤတုၤလၢအဟံၣ်လၢအဃီန့ၣ်ဒုးနီၤ ဝဲဟးက့ၤကိးဒၣ်လၢအဖိမုၣ်န့ၣ်နၤ, အဝဲဟးက့ၤကိးဒၣ်အဖိမုၣ်န့ၣ် ဒီးအဖိမုၣ်ဒုးတအိၣ်ဘၣ်နၤ အ့ဟ့ၣ်, ယဖိမုၣ်တၢ်ဒုးမ့ၢ်လဲၤက့ၤဖဲလဲၣ်နၤ တၢ်မၤတခိၣ်ဒုး, ပှၤတထံၣ်ညါန့ၣ်ဒုးနီၤ ဒ်သိးလၢနတဲသထ့ဖုပှၢ်ဖးပံဒံန့ၣ်နီၤ ဝဲတမၤဃၢခိၣ် ဝဲတမၤဃၢခံလၢၤဘၣ်, ဝဲတမၤဃၢခိၣ်တမၤဃၢခံလၢၤဘၣ် တဘျီညါန့ၣ်ဒုး ဝဲလဲၤလီၤဝဲဒၣ်လၢ နတဲလၢအဒဲကျီၢ်ကရၢန့ၣ်နီၤ, ဝဲလဲၤလီၤဝဲဒၣ်လၢအဒဲကျီၢ်ကရၢန့ၣ် ဒီးဝဲကွၢ်ဒၣ်လၢဒဲပူၤနီၤ, ကၠီၤကၢၣ်ဒိၣ်ဒီးသထ့ဖိမုၣ်ဒီးပှၢ်နီၤ ဆ့ၣ်နီၤခံဂၤဒုးတဲတကံၢ်တဲတကိးဒၣ်ဖဲန့ၣ်နီၤ, အပၢ်ဒုးဟဲလံ, အပၢ်ဟဲဟဲတုၤဝဲန့ၣ် ဒီးအပၢ်ဟဲကိးဝ့ၢ်ဖိမုၣ် ဝ့ၢ်ဖိမုၣ် ဝ့ၢ် တထံၣ်ညါန့ၣ်နီၤ ပှၢ်ဖိမုၣ်ဒုးနီၤ တၢ်မၤတခိၣ်ဒုး ယပၢ်ဟဲကိးယၤလံမုၢ်နီၤ, ယပၢ်ဟဲကိးယၤလံ ဝဲဒုးကၠီဧၢ မၤဒီးယၤလဲၣ် တဲဝဲခွါကၠီၤကၢၣ်ဒိၣ်, တဘျီညါန့ၣ်နီၤ အပၢ်လဲၤထီၣ်ဒၣ်လၢဒဲပူၤန့ၣ် ပှၢ်တဲဝဲကၠီၤကၢၣ်ဒိၣ်, နၢ်တၢ်ဒီးယမၢလီၤနၤ ဟဲကွၢ်ကျီ, နမၤဘူးဒီးလၢယဖိမုၣ်ဒီးကလဲၣ်ခီလဲၣ်နၤ အါဒီးတဲဝဲဖါတံၢ် တၢ်နဖိမုၣ်တၢ်ဒီး တအီၣ်ဘၣ်မ့ၤတအီၣ်ဘၣ်ထံဘၣ်ဒီး ကစၢ်ဒီးဖီမ့ၤဖီထံတအဲၣ်သ့ဒိၣ်ဒိၣ်ဒံးဘၣ်ဒီး အဝဲဟဲလီၤအီၣ်မ့ၤလၢယအိၣ်အံၤဒီးတဲဝဲ တထံၣ်ညါန့ၣ်နီၤ အဝဲတဲဒၣ်ဖိမုၣ်န့ၣ် ကဲဖိမုၣ်က့ၤက့ၤ, ပှၤနၤဒီးနမၤဘူးဒီးကၠီၤကၢၣ်ဒိၣ်တၢ်ဒုးတပ့ၢ်ဘၣ်တဲဝဲ, တထံၣ်ညါန့ၣ်နီၤ အဖိမုၣ်န့ၣ်ဟးက့ၤဒၣ်န့ၣ် အဖိမုၣ်ဟးက့ၤတဘျီညါန့ၣ်ဒီး အိၣ်ဝဲဒၣ်ဖဲန့ၣ် တယံာ်တမီၢ်န့ၣ်နီၤ ပှၤမ့ၢ်ဘၣ်ဃးလၢ နတဲ အဖိမုၣ်န့ၣ်ဒုးနီၣ်သးလံ, နီၣ်သးဒုးပှၤမိၢ်သးဘီနီၤ ပှၤ သ့ၣ်ညါဘၣ်နီၤ မၤသးဒုးမျိုးမျိုးလီၤနီၤ အပၢ်ကွၢ်ဃီၤ, ဒီးတဲဝဲဖိမုၣ် နဘၣ်တမတၤလီၤ ပၢ်တဲဝဲသးတသ့ၣ်ညါဘၣ်နၤတဲဝဲ, တထံၣ်ညါန့ၣ်ဒုးနီၤ အပၢ်ဒုးတယာ်ဒၣ်ဘၣ်လံ, တၢ်မၤတခိၣ်ဒုးနီၤ ကဘၣ်လဲၤကးလၢ ဘၣ်ဃးလၢကၠီၤကၢၣ်ဒိၣ်လီၤ, ကၠီၤကၢၣ်ဒိၣ်နီၤ ဖဲယတအိၣ်ဘၣ်လီၢ်ခံန့ၣ်နီၤ မ့ၢ်မၤယဖိမုၣ်တၢ်တမံၤမံၤဟီဒုးသ့ၣ်ညါဘၣ်နၤဝဲဒုး, တထံၣ်ညါန့ၣ် မ့ၢ်ဘၣ်ဃးလၢဖါတံၢ်သထ့ဖုပှၢ်န့ၣ်နီၤ, ဝဲစံၣ်လီၤဝဲဒၣ်န့ၣ်ဒုးဝဲလဲၤလီၤ. အဝဲလဲၤလဲၤလဲၤဒီးဝဲလဲၤတုၤလၢဘၣ်ဃးလၢနတဲ ကၠီၤကၢၣ်ဒိၣ်န့ၣ်, ဝဲလဲၤတုၤဒၣ်လၢကၠီၤကၢၣ်ဒိၣ်န့ၣ် ပှၤကၠီၤကၢၣ်ဒိၣ်န့ၣ် ကွၢ်ကျီကွံာ်ယၤကလံၤကွံာ်ကွံာ်ကွံာ်နီၤ ပှၤသထ့ဖုပှၢ်ဟဲလီၤလၢန့ၣ်အဒုးမဲာ်ဂီၤဒီးနီၤ, ဟဲလီၤတုၤတထံၣ်ညါန့ၣ် ကိးဒၣ်ဝ့ၢ်ကၠီၤကၢၣ်ဒိၣ်, ဝ့ၢ်ကၠီၤကၢၣ်ဒိၣ် ဟၢ တဘၣ်လီၤဖါတံၢ်တဲဝဲ, ပှၢ်တဲဝဲနဟဲကိးဒၣ်ဒ်တၢ်ဖုးသံပျီဂီၤမးဒီးဖါတံၢ်တဲဝဲ, အါတဲဝဲနဘၣ်ဖုးသံပျီဂီၤရ့ၣ် နဟးက့ၤဂီၤလၢတထံၣ်တဲဝဲ နၤတၢ်ဒုးအါ, ယတၢ်ဒိၣ်တဲတၢ်ဒီးနၤဒုးအိၣ်တစဲးဖိနီၤ, တဘျီညါန့ၣ် ကၠီၤကၢၣ်ဒိၣ်န့ၣ် ဝဲဟးက့ၤဃီၤန့ၣ်ယမိၢ်လ့မိၢ်လ့နီၤ, တထံၣ်ညါန့ၣ် ဒီးဖါတံၢ်သထ့ဖုပှၢ်န့ၣ်တၢ်စံးအီၤ, အအံၤနီၤ တဲဖါတံၢ်မ့ၢ်လိၤနီၤ နအိၣ်လၢဘၣ်ဃးလၢလီၢ်ခံန့ၣ် နမၤယဖိမုၣ်တၢ်မံၤမံၤဧါ, အါ မၤနဖိမုၣ်တၢ်နီတမံၤဝဲလဲၣ်နၤတဲဝဲ အိၣ်လၢနတဲ ပီမံဃုာ်ဒီးနဖိမုၣ်တဘျီခံဘျီဒီး ပှၤဒီးနတမၤယဖိမုၣ်တၢ်နီတမံၤဒီး နမံဃုာ်ဒီးယဖိမုၣ်တဘျီခံဘျီညါ, ဒီးသ့ၣ်ညါ တၢ်ကစၢ်ဒီးလိၣ်ဘၣ်တၢ်တဘျီဘျီယဲ ဖါတံၢ်ဧၢ, ပှၤတထံၣ်ညါန့ၣ်ဒုး သထ့ဖုပှၢ်န့ၣ်နီၤ, ဒဲလီၤညါခိၣ်ထံန့ၣ် ဖးတၢ်မၤတခိၣ်ဒုးသံလံ သံလံနီၤ, တဘျီညါန့ၣ် မ့ၢ်ဘၣ်ဃးလၢသထ့ဖုပှၢ်န့ၣ်ဒုးနီၤ ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအဖိမုၣ်အိၣ်န့ၣ်နီၤ, အဝဲဟးက့ၤတုၤဒၣ်လၢအဖိမုၣ်အိၣ်တဘျီညါန့ၣ်ဒီး အဝဲဟးက့ၤတဲဒၣ်ဖိမုၣ်န့ၣ်, ကဲဖိမုၣ်ဧၢ ဒီးဘၣ်မနုၤလဲၣ်နၤနီၤ ဘၣ်ဃးလၢ ပှၤကဲသထ့နီၤ လၢဖိခွါအိၣ်ဒီးဒိၣ် ပှၤတၢ်အိၣ်ပှၤတၢ်ယၢၤဖိခွါအိၣ်ဒီးတဲဝဲ ဘၣ်မနုၤလဲၣ်နတမၤ, နထံၣ်ထီၣ်ဒီးကၠီၤကၢၣ်ဒိၣ်တဂၤဒီးဟဲကဲန့ၢ်ပၢ်ပျဲၢ်ဒီးတဲဝဲ နီၤ ကူၣ်ကၤတဂ့ၤတဝါဘၣ် နထံၣ်ထီၣ်ဒီးနကွၢ်ဂ့ၤဒီးညီဃဲဃဲဒ်နၤတၢ်ဒ် တဲဝဲပှၤတပ့ၢ်လၢၤဘၣ် တပ့ၢ်လၢၤဘၣ်ဖိမုၣ်ဧၢတဲဝဲ, ခါက့ၤန့ၣ်ဒုးနီၤ နတဘၣ်အိၣ်ဘူးနဘၣ်အိၣ်တံၢ်တယၤလၢၤဘၣ်တဲဝဲ, ပျးထီၣ်လီၤက့ၤနခံဒီး နတဲဝဲဒီးနဝၤကၠီၤကၢၣ်ဒိၣ်န့ၣ် ဒီးစံၣ်လီၤဝဲ, ဘၣ်ဃးလၢကျီသ့ၣ်တဖၣ်ဒုးနီၤ သးကဃုကွၢ်က့ၤလၢ ဘၣ်ဃးလၢသးပျဲၢ်လၢသီဒီး, တဘျီညါန့ၣ် ဒီးမ့ၢ်ဘၣ်ဃးလၢသထ့ဖိမုၣ်တခီနီၤ သထ့ဖိမုၣ်တခီန့ၣ် ဝဲဘိၣ်ထီၣ်ဝဲဒၣ်ဒီးတၢ်ဘိၣ်ဒီးတၢ်စၢၤန့ၣ် ဝဲဘိၣ်ထီၣ်ဝဲဒၣ်ဒီးတၢ်ဘိၣ်ဒီးတၢ်စၢၤဝဲန့ၣ်နီၤ ဝဲလဲၤလီၤကၠိဒၣ်လၢ နတဲကၠီၤကၢၣ်ဒိၣ်န့ၣ်, ဝဲလဲၤလီၤကၠိဒၣ်လၢကၠီၤကၢၣ်ဒိၣ်တဘျီညါန့ၣ် တဲဝဲပှၤတမ့ၢ်ဘၣ် ဒီးခွါမုၣ်, နဟဲဒီးလၢယအိၣ်ဒီးဘၣ်ဒီးယတၢ်မနုၤလဲၣ် သ့ၣ်ညါလၢၤဘၣ်, ပခံဂၤန့ၣ် ဒီးမ့ၢ်ပကဘၣ်လဲၤအိၣ်ဖဲလဲၣ် ပကဘၣ်က့ၤအိၣ်ဖဲလဲၣ်ဒုးနီၤ ပတယာ်ဒုးတဘၣ်ဘၣ်, မ့ၢ်ဘၣ်ဃးလၢယဲဒၣ်တဂၤန့ၣ်နီၤ ယပၢ်ဒုးနီၤ နီၢ်ကံၣ်လီၤယၤလံ ဒီး နၤစ့ၢ်ကီးန့ၣ် ဒီးတဲဝဲပှၤဘၣ်ဃးလၢ တအဲၣ်လၢနကဲန့ၢ်အပျဲၢ်လၢၤဘၣ်, သးခုဒၣ်ဟီတဲဝဲ မ့ၢ်တအဲၣ်လၢကဲန့ၢ်အပျဲၢ်လၢၤဘၣ်န့ၣ်နီၤ, ယက့ၤအိၣ်ဒၣ်က့ၤလၢ ယဖံအိၣ်န့ၣ်မုာ်ဒၣ်ဟီတဲဝဲ ခါက့ၤန့ၣ်ဒုး နပျၢ်ခံတဲဝဲ, တၢ်ကိၢ်တၢ်ဂီၤဒုးတအိၣ်ဘၣ်, ကဲန့ၢ်အပျဲၢ်နံၣ်ဘှဲၤဒံးတဲဝဲ ကဲဘျဲးထီၣ်မလံမးတဲဝဲ, တဘျီညါန့ၣ် ဒီးအဝဲပျးထီၣ်လိာ်သးခံဒီးသထ့ဖိမုၣ်န့ၣ်ဒုးဒီး အဝဲက့ၤဝဲဒၣ်န့ၣ် အဝဲက့ၤက့ၤက့ၤနီၤ ပှၤက့ၤတုၤဝဲသဝီပူၤဒုး ပှၤဒူဖိပှၤသဝီဖိထံၣ်ဒီး ဒီးကၠီၤကၢၣ်ဒိၣ်ဒီးမၤတၢ်လၢ တဲသထ့ဖိမုၣ်ဒီးယၤလဲၣ်နီၤ, ပှၤလဲၤကဲန့ၢ်ပျဲၢ်ပှဲၤဒီးပှၤတန့ၢ်ဘၣ်ဒီးသထ့ဖိမုၣ်နီတဂၤဒီးနီၤ လၢအဝဲဒၣ်တဂၤဒီးနီၤ, လဲၤကဲဝဲဒၣ်ကထီၣ်ဘးဖဲ 4 နံၣ် 5 နံၣ်နီၤ အဲၣ်ဘၣ်ပျးဒီးသထ့ဖိမုၣ်ဟးက့ၤကိးဒၣ်ဘၢဘှဲနီၤ, ကၠီၤကၢၣ်ဒိၣ်န့ၣ် ဒီးအဝဲက့ၤတၢ်န့ၣ် အဝဲက့ၤက့ၤဒီး အဝဲက့ၤတုၤလၢနတဲလၢအဖံအိၣ်န့ၣ်, ဝဲက့ၤတုၤလၢအဖံအိၣ်တဘျီညါဒီးအဖံကွၢ်ဃီဒီး ဒီးတဲဝဲတၢ်လံ နဟးက့ၤကိးဒီးလၢ နတဲပှၤပိာ်မုၣ်ဒၣ်, တဲဝဲပှၤပိာ်မုၣ်ဒၣ်န့ၣ် ဒီးမၤတဘၣ်ဘၣ် တဲဝဲက့ၤဒၣ်လၢ နတဲသထ့ဖိမုၣ်လီၤနီၤ, ဝဲကအိၣ်လၢဘၣ်ဃးလၢအပၢ်တၢ်လီၢ်တၢ်ကျဲန့ၣ်ဟီန့ၣ် ဒီးအပၢ်န့ၣ်ဒုးတအဲၣ်လၢၤဘၣ်မၢ်ဖံတဲဝဲ, အပၢ်တအဲၣ်ဘၣ်အခိၣ်ဃိန့ၣ် ဒီးယဘၣ်ဟးက့ၤကိးက့ၤဝဲဒၣ်န့ၣ်တဲဝဲ, ဒီးလိၣ်ဘၣ် မ့ၢ်ဟးက့ၤကိးဒီးဟးက့ၤကိးယၤနီၤ, ဟးက့ၤအိၣ်ဝဲဒၣ်ဖဲန့ၣ်န့ၣ် ခံသီသၢသီန့ၣ် မ့ၢ်ဘၣ်ဃးလၢအဖံန့ၣ်ဟီန့ၣ် တၢ်ကံန့ၢ်ကဒါလၢအစုန့ၣ် ကံန့ၢ်စုဝံၤတဘျီညါန့ၣ် ဝဲအိၣ်ဃုာ်ဝဲဆိးဃုာ်ဖဲန့ၣ်, ဒ်သိးလၢနတဲသထ့ဖုပှၢ်န့ၣ်ဟီန့ၣ် ဒီးကဘၣ်ဟးဃုန့ၢ်ဒီးအပျဲၢ်လၢသီဒီးလံနီၤ, ကဘၣ်ဟးဃုန့ၢ်ဒီးအပျဲၢ်လၢသီန့ၣ် ဒီးဝဲလဲၤလီၤဝဲဒၣ်လၢနတဲသဝီပူၤန့ၣ်နီၤ, ဝဲလဲၤလီၤဝဲဒၣ်လၢသဝီပူၤန့ၣ် ဒီးပှၤစံးဒီးနမၤယါလီၤဒိၣ်ဖုတဲဝဲ, ဒီးကၠီၤကၢၣ်ဒိၣ်တၢ်ဒုးနီၤ ဝဲတအိၣ်ဒီးနၤလီၤတဲဝဲ ပှၤကၠီၤကၢၣ်ဒိၣ်တၢ်ဒုးတပ့ၢ်ဘၣ်တဲဝဲဒိၣ်ဖု, ဟဲအိၣ်ဒီးပှၤဒီးတဲဝဲ ဒီးကူၣ်တရံးဒီးပဖိမုၣ်ဒီးတဲဝဲ ကၠီၤလိာ်ဒီးပဖိမုၣ်ဒံးဧါ, ပှၤတထံၣ်ညါန့ၣ် ဒီးဘၣ်ဃးလၢပျဲၢ်လၢဘီၣ်ဒုးသးတမၤလီၤဘၣ် တဲဝဲကၠီၤကၢၣ်ဒိၣ်, ခါက့ၤန့ၣ်ဒုးသးဟဲလီၤလၢ ဘၣ်ဃးလၢသဝီပူၤန့ၣ်ဟီန့ၣ် သးကဟဲဃုန့ၢ်က့ၤလၢ ဘၣ်ဃးလၢ သးပျဲၢ်သးဘီၣ်န့ၣ်လၢသီမးတဲဝဲ ပှၤပှၤတဲအီၤနၤဒုး နမ့ၢ်မၤပျဲၢ်မၤဘီၣ်ဒုးနီၤ နမ့ၢ်ဟ့ၣ်အလုၢ်အပှ့ၤ နမ့ၢ်တဟ့ၣ် အဒ်သိးလၢ နမ့ၢ်မၤပျဲၢ်နမ့ၢ်မၤဘီၣ်ဒုးတဲဝဲ ပှၤနမ့ၢ်တဟ့ၣ်အလုၢ်အပှ့ၤလၢမုၢ်မုၢ်နီၢ်နီၢ်ဘၣ်ဒုးနီၤ ပှၤကဲန့ၢ်နပျဲၢ်ဖိနဘီၣ်ဖိဒုး ပှၤကဲန့ၢ်မုာ်ဘၣ်, ပှၤကဲန့ၢ်နၤနံၣ်တဘၣ်ဘၣ် ပှၤမၤတကဲပှၤမၤတကီဘၣ်ဒီး နကဘၣ်ဟ့ၣ်ပှၤညီတဝံတဝါမး ပှၤတဲအီၤဒိၣ်ဖု, နမ့ၢ်တဟ့ၣ်ဘၣ်လံတက့ၢ်ယါန့ၣ် ဒုးနဃုကိးဒုးတဘၣ်ဘၣ်, တဲဝဲ သးတမၤကၢန့ၣ်လၢၤဘၣ် ဒီးသးကမၤက့ၤလၢ မုၢ်မုၢ်နီၢ်နီၢ်လီၤ, နမ့ၢ်အၢၣ်လီၤနသးမုၢ်နီၢ်န့ၣ်ဟီန့ၣ် ဒီးပှၤကကဲန့ၢ်နပျဲၢ်ဒုးအိၣ်ဒၣ်ဟီနီၤ, တထံၣ်ညါန့ၣ် ဝဲဟးဃုဒၣ်ပျဲၢ်ဖဲန့ၣ်ဘၣ်နီၤ ဝဲဆိကမိၣ်ကဒါအဖိမုၣ်တဂၤဒုးတခီခီအံၤ, ဝဲဆိကမိၣ်ဆိကမိၣ်တၢ်ဒုး တထံၣ်ညါန့ၣ် ဒုးမၤတသ့မၤတဘၣ် တၢ်ဒုးမ့ၢ်ကဘၣ်လဲၤကိးက့ၤလၢ ဘၣ်ဃးလၢယဖိမုၣ်ဧါ, မ့ၢ်လၢယတဘၣ်လဲၤကိးလၢၤဘၣ်ဟီဧါနီၤ ဝဲတယၤတဘၣ်ဘၣ် အပျဲၢ်သ့ၣ်တဖၣ်န့ၣ်ဒုးနီၤ ပှၤတၢ်တဲအီၤဒုး ကွၢ်န့ၢ်အီၤဖဲန့ၣ်န့ၣ် ခံလါသၢလါဒုး ပှၤမၤတကဲဘၣ် ပှၤမၤတကဲထီၣ်ဘၣ်န့ၣ် ဒီးပှၤစံၣ်ထီၣ်ဒီးဝဲဟ့ၣ်လီၤက့ၤဒၣ်ဒီးကျိဖိတစ့ဖိန့ၣ် ပှၤတထံၣ်ညါန့ၣ်ဒ်သိးလၢ နတဲဖါတံၢ်သထ့ဖုပှၢ်ဖါပံဒံန့ၣ်နီၤ, ဝဲဆိကမိၣ်ဝဲဆိကမးဒၣ်တဘၣ်လၢၤဘၣ်န့ၣ် ဒီးတၢ်ဒုးယကဘၣ်မၢလၢ ပှၤလဲၤဆှၢလၢ ဘၣ်ဃးလၢနတဲ လၢယဖိမုၣ်အိၣ်လီၤနီၤ, တထံၣ်ညါန့ၣ်ဝဲဒုး ဝဲလဲၤလီၤဒၣ်လၢ နတဲသဝီပူၤန့ၣ်နီၤ, ဝဲလဲၤလီၤဝဲဒၣ်လၢသဝီပူၤဃီန့ၣ် ဒီးဝဲလဲၤတုၤဒၣ်လၢ နတဲဒိၣ်ဖုတဂၤန့ၣ်အိၣ်ယဲ, ဝဲလဲၤတုၤဒၣ်လၢဒိၣ်ဖုတဂၤအိၣ်န့ၣ် ဒီးဒိၣ်ဖုတဂၤန့ၣ် ဒီးတၢ်စံးဒီးဘၣ်ဒီးယတၢ်မနုၤလဲၣ်နၤဒိၣ်ဖု, လၢခံလၢညါဒီးတထံၣ်နဟဲလၢယအိၣ်နီတဘျီဒီးတဲဝဲ, တၢ်တဘျီညါဒီးနဟဲလၢယအိၣ်ဒီးနီၤ မ့ၢ်တၢ်လိၣ်တၢ်ထါဒုးအိၣ်တမံၤမံၤဧါ ပှၤတဲဝဲဒိၣ်ဖု, ဒီးတၢ်လိၣ်တၢ်ထါဒုးအိၣ်နၤတဲဝဲ, တဒံးဘၣ်ဂၤဘၣ်အံၤ, မ့ၢ်လၢယဖိမုၣ်တဂၤဒီးနီၤ မ့ၢ်လဲၤအိၣ်ဒီးကၠီၤကၢၣ်ဒိၣ်တဂၤဒုးဒီး, အလဲၤအိၣ်တၢ်လီၢ်တၢ်ကျဲဖဲလဲၣ်န့ၣ် ဒီးသးတယာ်ဒုးတဘၣ်ဘၣ်ဧါနၤ, ဒ်သိးလၢနဒၣ်တဂၤဒီးမ့ၢ်နလဲၤဆှၢယၤဒုးကသ့ယၤတဲဝဲ နီၤ မ့ၢ်ဘၣ်ဃးလၢကၠီၤကၢၣ်ဒိၣ်န့ၣ်ဒုးအိၣ်တၢ်လီၢ်တၢ်ကျဲန့ၣ်ဟီန့ၣ် ဒီးသးတယာ်တၢ်ခိၣ်တၢ်ခံတဘၣ်ယဲၢ်ဘၣ်ဒီးပှၤတဂၤန့ၣ်, မ့ၢ်အအိၣ်ဘူးဖဲလဲၣ်တကပၤလဲၣ်ဟီန့ၣ် ဒီးပကြၢးတဘၣ်ဘၣ်ကဲ, မ့တမံၤမ့တမံၤန့ၣ်လၢ ခဲမုၢ်ဆ့ၣ်မးဒီးတဲဝဲ ပကလဲၤဃုကွၢ်က့ၤအီၤတထံၣ်နီၤ တထံၣ်ညါန့ၣ်ဒုးနီၤ, လၢနတဲမုၢ်ဆ့ၣ်ထီၣ်ဒီးတဂီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် မ့ၢ်ဘၣ်ဃးလၢသထ့ဖုပှၢ်န့ၣ် အဝဲဝံၤဝဲဒၣ်ဒီးထၢဖိဒီးမီဖိန့ၣ်, အဝဲလဲၤကၠိဒၣ်လၢအဒိၣ်ဖုတဂၤန့ၣ်နီၤ, ဝဲလဲၤကၠိဝဲဒၣ်လၢအဒိၣ်ဖုတဂၤန့ၣ် ဒီးအဒိၣ်ဖုတဂၤန့ၣ်နီၤ ပှၤပျးထီၣ်လီၤသးခံခံဂၤန့ၣ်ဒုး, အဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤဒီးလဲၤတုၤဝဲဒၣ်လၢပှၤတဝီဖဲန့ၣ်နီၤ, လဲၤတုၤဝဲဒၣ်လၢပှၤတဝီဖဲန့ၣ် ဟးလူၤကၢ်န့ၣ် ဘၣ်ဃးလၢကၠီၤကၢၣ်ဒိၣ်န့ၣ်ဒုး အဒၢးအလီၢ်အိၣ်ဖဲလဲၣ်ဒီးနီၤ, တထံၣ်ညါန့ၣ် ဒီးဟးကးဟးကးဖဲန့ၣ်န့ၣ်တဘျီညါန့ၣ်ဒုး ပှၤသဝီဖိန့ၣ် ဒီးဟ့ၣ်န့ၢ်ဝဲဒၣ်လၢ ဘၣ်ဃးလၢနတဲကၠီၤကၢၣ်ဒိၣ်အဒၢးန့ၣ် ဟ့ၣ်န့ၢ်အီၤဝံၤတဘျီညါန့ၣ် မ့ၢ်ဘၣ်ဃးလၢနတဲ သထ့ဖုပှၢ်န့ၣ်ဒီး အဒိၣ်ဖုခံဂၤန့ၣ်ဒုး အဝဲလဲၤလီၤနီၤ. အဝဲလဲၤလဲၤတုၤဝဲန့ၣ် ဒီးလဲၤတုၤလၢနတဲလၢအမၤကၠီၤကၢၣ်ဒိၣ်န့ၣ်, လဲၤတုၤလၢအမၤကၠီၤကၢၣ်ဒိၣ်န့ၣ် ဒီးအမၤကၠီၤကၢၣ်ဒိၣ်ကွၢ်ဒီး ဒီးတၢ်ရၤဒုးဘၣ်ဒီးလၢသထ့ဖုပှၢ်မၢဒီးဝဲ, ဒီးဘၣ်ယမနုၤဒ်လဲၣ် နဖါတံၢ်တဲဝဲ နဟဲလၢယအိၣ်တဲဝဲ, ပှၢ်တဒံးဘၣ်ဂၤဘၣ် ဘၣ်ဒီးဒုးနၤဒီးတဲဝဲဒီး ယဖိမုၣ်ဒုးနီၤ နကဘၣ်က့ၤအိၣ်ဒၣ်က့ၤလၢ ဘၣ်ဃးလၢနီၤ ယတၢ်လီၢ်လၢ နကဘၣ်က့ၤအိၣ်ဒၣ်က့ၤလၢ ဒ်သိးလၢယတၢ်လီၢ်ယတၢ်ကျဲလီၤနီၤ ဘၣ်လဲၣ်နၤတဲဝဲ နမၢလၢပက့ၤအိၣ်လၢဘၣ်ဃးလၢနတၢ်လီၢ်နတၢ်ကျဲ, ပှၢ်သ့ၣ်ညါဘၣ်တဲဝဲ, ယအိၣ်တဂၤဒုးနီၤ ယဖံးတသ့ယမၤတဘၣ်ဘၣ် ဒီးယမၤတၢ်ဖံးတၢ်မၤသ့ၣ်တဝီလၢၤယဘၣ်, ဒီးဝဲဒၣ်ဒီးပအိၣ်ဒီးပဖံဖဲခံဂၤသၢဂၤမုၢ်လံတဲဝဲ, နအိၣ်ဖဲဒုးတသ့လၢၤဘၣ်နီၤ, မ့ၢ်ဒ်လဲၣ်မ့ၢ်ဒ်လဲၣ်န့ၣ် ဒီးနမ့ၢ်အဲၣ်ဒိးယဖိမုၣ်န့ၣ်အဲၣ်နီၤ ခါက့ၤန့ၣ်ဒုးနီၤ ဒ်သိးလၢ ဖါတံၢ်ဖါတံၢ်အၢၣ်လီၤနၤလံ, ဂ့ၤလံတဲဝဲ နမ့ၢ်အၢၣ်လီၤကန့ၣ်တခီန့ၣ်န့ၣ် ဒီးပမ့ၢ်ဘၣ်က့ၤနီၤ ပကက့ၤ, ယကက့ၤကိးဃုာ်ဒီးဘၣ်ဃးဒီးယဖံခဲလၢာ်လီၤတဲဝဲ, က့ၤကိးခဲလၢာ်တခီတဲဝဲ က့ၤအိၣ်ဃုာ်ကဒါက့ၤလၢန့ၣ်တဲဝဲ က့ၤအိၣ်တလိၣ်ဃီနီၤ, တထံၣ်ညါန့ၣ်ဝဲန့ၣ် မၤတသ့မၤတဘၣ်ဘၣ် တဲဝဲ ပှၤမုၣ်ပှၢ်ဧၢ ဒီးခါက့ၤန့ၣ်ဒုးဒၢဒုးဖးဒိၣ်လီၤလံတဲဝဲ, ခါက့ၤန့ၣ်ဒုးနပၢ်န့ၣ် နဟဲက့ၤကိးက့ၤပှၤလံ ဒီးမၤတဘၣ်ဘၣ်ပဘၣ်က့ၤပၠးခံလီၤနီၤ, တဘျီညါန့ၣ် ဝဲပၠးထီၣ်လီၤသးခံတဲဒီး အမံၤပှၢ်သထ့ဖုပှၢ်ဒီးအဖံန့ၣ် ဒီးအမါန့ၣ် ဒီးအဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢ အဒၢးလၢအလီၢ်န့ၣ် ဟးက့ၤတုၤလၢအဒၢးလၢအလီၢ်န့ၣ် ဒီးတဲတကံၢ်တဲတကိးဒၣ်ဖဲန့ၣ် အအံၤတဲဝဲပၢ်ဧၢ, မ့ၢ်ဘၣ်ဃးလၢနကျီၢ်သ့ၣ်တဖၣ်ဒုးနီၤ တဲဝဲသးကွၢ်နၤဒုးသ့တဲဝဲ, တၢ်မ့ၢ်လၢနကျီၢ်ဒုး နကမၢလၢပှၤကွၢ်တဂၤဒုး ပှၤကွၢ်တဝးဘၣ်, နကဘၣ်မၢဒ်သိးလၢပှၤသဝီဖိန့ၣ်ခံဂၤသၢဂၤ ကွၢ်ဂၤမ့ၢ်အါမးဒီးကိညါတစဲးဖိတဲဝဲ, နမ့ၢ်ကွၢ်တၢ်န့ၣ် ဒီးနကွၢ်ဒုးတဝးဘၣ်, ကွၢ်လၢနမၤဘၣ်လီၤတဲဝဲ မၤကၠီၤကၢၣ်ဒိၣ် တထံၣ်ညါဘၣ်ဃးလၢတၢ်သ့ၣ်တဖၣ်ဒုးနီၤ ပၢ်န့ၣ်ဒုးအးလီၤက့ၤလၢ ဘၣ်ဃးလၢနကၠူပူၤခဲလၢာ်လီၤ, ဂ့ၤလံတဲဝဲ, နမ့ၢ်အးလီၤက့ၤလၢယကၠူပူၤတဘျီညါန့ၣ်ဒုး တၢ်ကိၢ်တၢ်ဂီၤတအိၣ်ဘၣ်နီၤ, ကၠီၤကၢၣ်ဒိၣ်န့ၣ်ဒီး အဝဲဟးက့ၤအိၣ်က့ၤဝဲဒၣ်လၢ နတဲလၢ အမံၤပှၢ်သထ့ဖုပှၢ်အဒၢးအလီၢ်န့ၣ်ဒုးနီၤ, အမံၤပှၢ်သထ့ဖုပှၢ်န့ၣ် အဲၣ်က့ၤအီၤကွံအီၤနီၤ, ပှၢ်ဝဲကဲဘၣ်လၢနတဲသထ့ဖုပှၢ်မၤယါန့ၣ်ဒီး ဝဲအိၣ်ထီၣ်က့ၤဒၣ်ဒီးအပျဲၢ်ဖိဒီးအဘီၣ်ဖိလၢ ကွၢ်ကျီၢ်သ့ၣ်တဖၣ်န့ၣ်နီၤ, ကွၢ်ကျီၢ်သ့ၣ်တဖၣ်န့ၣ်နီၤ, ပှၤမ့ၢ်ဘၣ်ဃးလၢကၠီၤကၢၣ်ဒိၣ်အမါန့ၣ်ဒုး တဲ သထ့ဖုပှၢ်ဖိမုၣ်ယါနီၤ, တထံၣ်ညါန့ၣ်ဒုးနီၤ, ဝဲအိၣ်ဃူအိၣ်ဖိးက့ၤဒၣ်ဖဲန့ၣ်ဒီး အိၣ်က့ၤဒၣ်လၢ နတဲတၢ်အဲၣ်တၢ်ကွံဒီး ပှၤဖံးအီၣ်မၤအီၣ်က့ၤဝဲဒၣ်ဖဲန့ၣ်ဒုး ဘၣ်ဃးလၢ နတဲ တၢ်တဲဖိတဖျၢၣ်ဒုးဒီး ကၠီၤကၢၣ်ဒိၣ် ဒီးနတဲသထ့ဖုပှၢ်ဖးပံဒံန့ၣ်နီၤ, အဂ့ၢ်အကျိၤဒုးနီၤ ကတၢၢ်ဖဲလီၤ. ဘၣ်သ့ၣ်သ့ၣ်ဒီးတၢ်တဲဖိတဖျၢၣ်ဒုး ဝဲကဖုတပျၢ်ညီတစဲးဖိ, ဘၣ်ဆၣ်ဒုးနီၤ တဘၣ်တၢ်နီတမံၤဘၣ်, ပတဲဒၣ်ဒုးနီၤ ကအိၣ်ဒီးအဖုဒီးအထီဒီး တဘျီတခီၣ်ဒီးပတဲထီယ့ၣ်, တဘျီတခီၣ်ဒီးပတဲဖုယ့ၣ်, ဒီးသးခုစံးဘျုးဘၣ်က့ၤပမုၢ်ဂၤဖါတံၢ် ကိးဒံနီၢ်ဂၤဒဲးနီၤ လၢဟဲဟ့ၣ်ဂံၢ်ဟ့ၣ်ဘါပှၤသ့ၣ်တဖၣ်နီၤ, လၢဟဲဒိကနၣ်စၢၤပတၢ်လၢပျၢၤကိးဒံနီၢ်ဂၤဒဲး သးခုစံးဘျုးဘၣ်သုလၢသူၣ်လၢသးဒီဖျၢၣ်လီၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ်လၢယတၢ်ဆၢဂ့ၤ ယတၢ်ဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.